ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဆါဒီးဆၢကတီၢ်နၣ်ရံၣ်ခဲအံၤ ကတဲာ်ကတီၤန့ၢ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢခီၣ်ထံးမဲာ်ညါ ပကဘူၣ်ထီၣ်ဘါထီၣ်အီၤ ဒီးပကနၢ်ဟူဘၣ်အကလုၢ်ကထါသ့ၣ်တဖၣ်အဃိန့ၣ်ဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်လီၤ. ဒ်န့ၣ်အသိး လီၤလီၤဆီဆီတနံၤညါအံၤ ပစံးဘျုးဆိဘၣ်က့ၤ ပမိၢ်သရၣ်မုၣ် လၢက့ၤခီအံၤနီၣ်ပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပှၤလၢကမၤသကိးတၢ်သ့ၣ်တဖၣ်မ့ၢ်ဂ့ၤတဂၤ ဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပစံးဘျုးဘၣ်က့ၤ ပှၤကိးဒံနီၢ်ဂၤဒဲးလီၤ. ဒိၣ်အါစံးဘျုးဘၣ်က့ၤယွၤအပှၤဂီၢ်မုၢ် လၢတၢ်လီၤလီၤဆီဆှံအပူၤမ့ၢ်ဂ့ၤ, လၢကလံၤကျါတဂၤဒီးကိးဒံနီၢ်ဂၤဒဲး ပဒီပုၢ်ဝဲၢ်မိၢ်ပၢ်ပဖံပဖုသရၣ်သမါခဲလၢာ် လၢတနံၤညါအံၤ ကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပသးခုဒိၣ်မးလၢပထံၣ်လိာ်ဘၣ်ပသး လၢကစၢ်ယွၤအဂၢၢ်ပူၤဒ်အံၤအဃိန့ၣ်ဒီး တနံၤညါအံၤ ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဒီးပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤလၢအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် ပဖိမုၣ်ဖိခွါဆၢထွဲသီသ့ၣ်တဖၣ် အတၢ်ဒ့ဆှၢနုာ်န့ၣ်လီၤ. ပစံးဘျုးဘၣ်က့ၤဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်သကိး ပကပ Christian motto တၢ်သးဝံၣ် မ့ၢ်ဝံၤဒီး ယကဖးထီၣ်လံာ်စီဆှံတတီၤ, မ့ၢ်ဝံၤပဃ့ကညးဘၣ်လၢပညါသရၣ်မုၣ်စံနၤ နီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ယွၤ, မ့ၢ်ဝံၤဒီးပကဆီၣ်ထွဲအီၤလၢစီဆှံတၢ်သးဝံၣ် မ့ၢ်ဝံၤမးဒီးပဝဲကိးဒံနီၢ်ဂၤဒဲး ပကဆ့ၣ်နီၤသကိးန့ၣ်တက့ၢ်. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိထုကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်လီၢ်ကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဂံၢ်ဘါ ခီဖျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ်, အိးထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတၢ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ, ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. လံာ်မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နပာ်မူပှၤဂၤဒ်လၢမုၢ်မဆါတနံၤအဃိ ပစံးဘျုးက့ၤနၤက့ၤနၤဒိၣ်မးန့ၣ်လီၤ. ဖဲဆၢကတီၢ်အကီအခဲ ဆၢကတီၢ်အဃံးအဆၢကတီၢ် နလုၢ်အီၣ်လုၢ်အီပှၤ နကဟုကယာ်ပှၤ ပအိၣ်ဘၣ်ဘံၣ်ဘံၣ်ဘၢလၢကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါဖီလာ်အဃိ ပစံးဘျုးက့ၤနၤဒိၣ်မးန့ၣ်လီၤ. ဒီးတနံၤဒ်မ့ၢ်ကစၢ်မုၢ်နံၤစီဆှံအသိး ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကဟဲဒီးဘူၣ်ထီၣ်ဘါထီၣ်နၤ ဒီးနၢ်ဟူဘၣ်နကလုၢ်ကထါအဃိ ပစံးဘျုးက့ၤနၤဒိၣ်မးန့ၣ်လီၤ. ဝံသးစူၤဟဲလီၤအိၣ်ဆိးလၢပတၢ်ဘူၣ်တၢ်ဘါတဘျီညါအံၤအပူၤတက့ၢ်. တနံၤညါအံၤ နကလုၢ်ကထါလၢပနၢ်ဟူဘၣ်သ့ၣ်တဖၣ်, တၢ်ထုကဖၣ်သ့ၣ်တဖၣ်, ဒီးတၢ်သးဝံၣ်စံးထီၣ်ပတြၢၤနၤသ့ၣ်တဖၣ် ကမ့ၢ်တၢ်လုၢ်မူစီဆှံလၢအထီၣ်ဘၣ်ဆူကစၢ်အအိၣ်, ဒီးကမ့ၢ်တၢ်လၢအဘၣ်နသး, ဒီးကစၢ်ပဆိၣ်ဂ့ၤဆိၣ်ဝါ ကလူးတၢ်ဆိၣ်ဂ့ၤဆိၣ်ဝါလၢပဝဲဒၣ်ပှၤလၢဒိကနၣ်တၢ်ဖိတဖၣ်အဂီၢ်ကသ့ မၤစၢၤဘၣ်န့ၣ်တက့ၢ်. ဝံသးစူၤဟဲလီၤအိၣ်ဆိးဒီးပှၤ ဒီးမၤပှဲၤမၤသးနသးစီဆှံတက့ၢ်. လၢခရံာ်ကစၢ်မံၤဃ့နၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ်ဒီး ပကလဲၤလၢဖိသၣ်သနၢၣ်အဆၢကတီၢ်န့ၣ်လီၤ. တနံၤညါအံၤလၢဖိသၣ်သနၢၣ်န့ၣ်ဒီး ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ် ပဖိမုၣ်ခုၣ်လၢပှဲၤ, ဒီးပှၤလၢကရူၢ်န့ၢ်ပှၤလံာ်စီဆှံသ့ၣ်တဖၣ်န့ၣ် ကမ့ၢ်ဝဲဒၣ်ပဖိခွါထံကျၢၤမူ, ဒီးဖိခွါစ့န့ၢ်ဝါ, ဒီးဖိမုၣ် အဲၣ် ၡါရိၣ်ဝံဒံး, ဒီးပဖိမုၣ်ထံခုၣ်ထူ, ဒီးပဖိမုၣ်စီကဲးစ့ၣ်, စီကဲးစ့ၣ်, အဝဲသ့ၣ်တဖၣ် ကရူၢ်န့ၢ်ပှၤလံာ်စီဆှံ တဲန့ၢ်ပှၤတၢ်တဲ မ့ၢ်ဝံၤဒီး ကပာ်ဖှိၣ် ဒီးကရူၢ်သကိးကစၢ်ကလုၢ်ကထါတတီၤ, ဒီးကသးဝံၣ် စံးထီၣ်ပတြၢၤယၤလၢတၢ်သးဝံၣ်တယုၢ်, မ့ၢ်ဝံၤဒီးတနံၤညါအံၤလၢပဖိမုၣ်ဖိခွါသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်န့ၣ် ပှၤလၢကဃ့ဘါထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ်မူဝါၡံန့ၣ်လီၤ. ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲဒၣ် ဟ့ၣ်ထီၣ်နတၢ်ကပီၤ, တၢ်တဲဝဲဒၣ်လၢဘျၢထဘီ ပှၤဒီတံၢ်ဒီသကိးအိၣ်ဝဲဒၣ်န့ၣ်လီၤ. အမံၤမ့ၢ်လၢ မုၣ်ဒီးလါဒီးဆၣ်န့ၣ်လီၤ. မၤတနံၤန့ၣ် မုၣ်ဘ့ၣ်န့ၣ် ဟ့ၣ်ထီၣ်အတၢ်ကပီၤဒီး ပှၤကညီသ့ၣ်တဖၣ် ကဒူးကဒ့ၣ်တၢ်လၢမုၣ်အလိၤဒီး မုၣ်ဘ့ၣ်န့ၣ်နၢ်ဟူဝဲဒီးအသးတမုာ်ဘၣ်. မုၣ်ဘ့ၣ်န့ၣ်နၢ်ဟူဝဲဒီးအသးတမုာ်ဘၣ်ဘၣ်, က့ၤအိၣ်ခူသူၣ်လၢတၢ်အၢၣ်ကဆူၣ်, ဒီးလါဒီးဆၣ်ဖိတဲအီၤလၢ မုၣ်ဘ့ၣ်န့ၣ် တဟ့ၣ်ထီၣ်လၢအတၢ်ကပီၤဘၣ်. အဃိပကလဲၤတဲနၢ်ပၢၢ်က့ၤ မုၣ်, ဒီးအသကိးဖိလဲၤတဲနၢ်ပၢၢ်က့ၤအီၤဒီး အဝဲန့ၣ်အၢၣ်လီၤဝဲ, ဘၣ်မုၢ်ဂီၤခီန့ၣ် ဟ့ၣ်ထီၣ်က့ၤအတၢ်ကပီၤဒီး တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးန့ၣ်လီၤ. တၢ်တဲဖိအံၤကတၢၢ်ဖဲဖဲအံၤန့ၣ်လီၤ. မးသဲအဆၢဒိၣ် 5 အဆၢဖိ 14 သ့ဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ယိၤဘးအဆၢဒိၣ် 22 အဆၢဖိ 21. ယမၤခဲလၢာ်သ့လၢပှၤလၢဒူသဝီယံာ်ဘၣ်တၢ်အပူၤလီၤ. ဖံလံးပံး အဆၢ 4 အဆၢဖိ 13. တဘူၣ်တၢ်ဆူယွၤအက့ၢ်, ဒီးကတဘူၣ်တၢ်ဆူသုအိၣ်လီၤ. ယၤကိာ် အဆၢဒိၣ် 4 အဆၢဖိ 8. တၢ်ပျံၤအနံၤမ့ၢ်တၢ်သ့ၣ်ညါအခီၣ်ထံးဒီး တၢ်ကူၣ်သ့ဒီးတၢ်သိၣ်လိန့ၢ်ပှၤအီဖိတဘၣ်ကဲဘၣ်လီၤ. ကဒိဒိ အဆၢဒိၣ် 1 အဆၢဖိ 7. ထါစံးထီၣ်ပတြၢၤ 119 အဆၢဖိ 105, နကလုၢ်ကထါမ့ၢ်မ့ၢ်ဒၢတဖျၢၣ်လၢအခီၣ်အဂီၢ် ဒီးတၢ်ကပီၤတဖျၢၣ်လၢအကျဲအဂီၢ်လီၤ. ပဃ့ဘါထုကဖၣ်. အိၣ်လၢမူခိၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါလၢပတၢ်ဘူၣ်တၢ်ဘါထီၣ်နၤတကတီၢ်နၣ်ရံၣ်ခဲအံၤန့ၣ်, သ့ၣ်ညါလၢပအိၣ်စ့ၢ်ကီးဒီးပဝဲဖိဒံဖိသၣ်သ့ၣ်တဖၣ်သနၢၣ်န့ၣ်လီၤ. ပၢ်ဧၢ, ပစံးဘျုးက့ၤနၤဒိၣ်မး, ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, ဒီးလၢပဝဲဖိဒံဖိသၣ်သ့ၣ်တဖၣ် ပသ့ၣ်ညါလၢ ဖိမုၣ်ဖိခွါသ့ၣ်တဖၣ်န့ၣ် အဲၣ်နၤ, ဒီးဟ့ၣ်မူမၤလၤကပီၤဒံးနၤ, ဒီးစံးထီၣ်ပတြၢၤဒံးနၤ လၢတၢ်အိၣ်မူအပူၤအဃိန့ၣ် ပစံးဘျုးက့ၤနၤဒိၣ်မး, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပဝဲဖိမုၣ်ဖိခွါသ့ၣ်တဖၣ် လၢတၢ်ဆၢမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤအသိးန့ၣ်, ကစၢ်ဧၢ, ကဒိၣ်ထီၣ်လၢနီၢ်ခိနီၢ်သး, ကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့န့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ် ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ် ပနာ်လၢစိၤဆၢကတီၢ်ခဲအံၤ တၢ်လဲၤထီၣ်လဲၤထီသ့ၣ်တဖၣ်န့ၣ် ပနာ်လၢအဝဲသ့ၣ်တဖၣ်ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဒ်အစိၤဆၢကတီၢ်ဒၣ်ဝဲအသိးန့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဖိမုၣ်ဖိခွါသ့ၣ်တဖၣ် သ့ၣ်ညါလၢ သရၣ်သရၣ်မုၣ်လၢတီခိၣ်ရိၣ်မဲ ကိးနီၢ်ဂၤဒဲး ဆၢမုၢ်လၢ်လၢအဝဲသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးသရၣ်သရၣ်မုၣ်ကိးနီၢ်ဂၤဒဲး လၢတၢ်တီခိၣ်ရိၣ်မဲအပူၤကအိၣ်ဒီး တၢ်ဝံသးစူၤ တၢ်ဆီၣ်လီၤသးလၢဖိမုၣ်ဖိခွါသ့ၣ်တဖၣ်အဖီခိၣ်ကသ့န့ၣ် မၤစၢၤပတက့ၢ်. ဒီးပၢ်ဧၢ, ပဒိးပဒွးလီၤဖိမုၣ်ဖိခွါသ့ၣ်တဖၣ်လီၤနစုပူၤလီၤ. ပၢၤအီၤဆှၢအီၤ, သူအီၤဒ်တၢ်ဘၣ်နသးတက့ၢ်. လၢနဖိသးဖိကစၢ်ယ့ၣ်ၡူးခရံာ်မံၤအဃိန့ၣ် ပဃ့ကညးနၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိခွါကိးဒံနီၢ်ဂၤဒဲး ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. အခဲအံၤပကလဲၤလၢတၢ်ဖးခီဆၢသကိးလံာ်စီဆှံ, ဒီးလၢတၢ်ဖးခီဆၢလံာ်စီဆှံန့ၣ် ပှၤလၢကတီခိၣ်ရိၣ်မဲန့ၢ်ပှၤန့ၣ် ကမ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ် အ့စၣ်ဒံန့ၣ်လီၤ. ကိးနွံဒဲးန့ၣ် ညီနုၢ်ပဖးခီဆၢသကိးလံာ်စီဆှံ လၢလံာ်သးဝံၣ်လီၢ်ခံ, ဘၣ်ဆၣ်တနွံန့ၣ် ပကဖးသကိးဒ်သိးသိး လံာ်စီဆှံသ့ၣ်တဖၣ်လၢပမိၢ်သရၣ်မုၣ်ကတဲာ်ကတီၤဃာ်န့ၢ်ပှၤန့ၣ်လီၤ. မ့ၢ်ဝဲဒၣ်လၢခ့ခါဆှီကျိာ် ဒီးဖျါဝဲဒၣ်ဖဲထါစံးထီၣ်ပတြၢၤယုၢ် 76 ဆၢဖိ 1 တုၤလၢ 7, ပကဖးသကိးဒ်သိးသိးလၢအခီၣ်ထံးန့ၣ်လီၤ. ထါစံးထီၣ်ပတြၢၤယုၢ် 76 ဆၢဖိ 1 တုၤလၢ 7, ကစၢ်ယွၤဒီးအပှၤဂီၢ်မုၢ်, ယပှၤဂီၢ်မုၢ်သ့ၣ်ဧၢ, ကနၣ်ယတၢ်သိၣ်လိသီလိ, ဒီးဒိကနၣ်ယထးခိၣ်အတၢ်ကတိၤန့ၣ်တက့ၢ်. ယကအဲၣ်ထီၣ်ယထးခိၣ်လၢတၢ်ကူၣ်သ့အတၢ်ကတိၤ, ဒီးယကစံၣ်တဲၤတဲလီၤအတၢ်ကတိၤခူသူၣ်လၢပျၢၤတဖၣ်, လၢ သ့ၣ်တဖၣ်တဲဘၣ်ပှၤတက့ၢ်. ပတပာ်တဒၢတၢ်သ့ၣ်တဖၣ်န့ၣ်လၢပဖိတဖၣ်ဘၣ်. ပကတဲဘၣ်ပှၤလၢခံတစိၤလၢယွၤအတၢ်မၤအဒိၣ်အမုၢ်တဖၣ်, ဒီးအစိအကမီၤ, ဒီးအတၢ်မၤလီၤလးတဖၣ်လၢအမၤတ့ၢ်ဝဲန့ၣ်လီၤ. အဝဲဟ့ၣ်လီၤတၢ်သိၣ်တၢ်သီတဖၣ်ဆူအံၣ်စရ့လးအပှၤဂီၢ်မုၢ်, ဒီးတၢ်မၤလိာ်တဖၣ်ဆူယၤကိာ်အစၢၤအသွဲၣ်န့ၣ်လီၤ. အဝဲသိၣ်လိတ့ၢ်လံပပၢ်သ့ၣ်တဖၣ်လၢ ကသိၣ်လိယွၤအတၢ်သိၣ်တၢ်သီ ဆူအဖိအလံၤတဖၣ်, ဒ်သိးပှၤလၢခံတစိၤကမၤလိတၢ်သ့ၣ်တဖၣ်န့ၣ်, ဒီးမၤကဒီးတဆီ အဝဲသ့ၣ်ကတဲက့ၤအဖိအလံၤတဖၣ်န့ၣ်လီၤ. လၢကျဲဒ်အံၤ, အဝဲသ့ၣ်စ့ၢ်ကီးကသန့ၤအသးလၢကစၢ်ယွၤအပူၤ, ဒီးတသးပ့ၤနီၣ်တၢ်လၢယွၤမၤတ့ၢ်ဝဲတဖၣ်န့ၣ်ဘၣ်. မ့မ့ၢ်အဝဲသ့ၣ်ကစူၢ်ယွၤအတၢ်မၤလိာ်တဖၣ်ထီဘိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး, ပဟ့ၣ်တၢ်ဆၢကတီၢ်လၢပသရၣ်ဒိၣ်နီၢ်စၢ်ဒၣ်ဝဲ ကအိၣ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်, တၢ်လၢ တၢ်ထုကဖၣ်အဂ့ၢ်သ့ၣ်တဖၣ်, အဃိန့ၣ်ဒီး အခဲအံၤပဟ့ၣ်တၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မၤကတနံၤ ပအိၣ်ဒီးဖိခွါထူၣ်လုၢ်ထူ, အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 7 ယီၤတဂီၤ, ဒီးအဝဲအိၣ်ဒီးတၢ်မၤဘူၣ်လၢခရံာ်တၢ်အိၣ်ဖှိၣ်အဃိ ပဆၢဂ့ၤဘၣ်ဖိခွါထူၣ်လုၢ်ထူ, လၢပသိးကျါမုၢ်ဟဲဒ့တၢ်ဒံးကွၢ် ထူၣ်လုၢ်ထူ, ပှဲၤထီၣ် 7 နံၣ်, တနံၤညါ မၤကတနံၤပှဲၤထီၣ် 7 နံၣ် အိၣ်ဒီးတၢ်မၤဘူၣ်မၤတီၢ် လၢတၢ်အိၣ်ဖှိၣ်အဂီၢ်စ့ၢ်ကီး ပစံးဘျုးဘၣ်အီၤဒီးပဆၢဂ့ၤဘၣ်အီၤ. ယသံကွၢ်ဖိခွါ, နအဲၣ်ဒိးကဲထီၣ်တၢ်မနုၤလဲၣ်, တဲသးအဲၣ်ဒိးကဲထီၣ် engineer, အဃိသတးန့ၣ် ဘၣ်ဆၢဂ့ၤအီၤလၢကကဲထီၣ် engineer, ပဆၢစ့ၢ်ကီးလၢခါဆူညါဖိသၣ်သ့ၣ်တဖၣ် ကကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ပထံၣ်ဘၣ်ဝဲဒၣ်လီၤဆီဒၣ်တၢ် ဒီပုၢ်ဝဲၢ်တမှံၤတပလီၤသ့ၣ်တဖၣ်, တနီၤနီၤဒ်ထံၣ်ဘူးကွၢ်, တနီၤနီၤဒ်တထံၣ်ဘူးဘၣ်. အဃိန့ၣ် ပအဲၣ်ဒိးဃ့သကွံာ်ကညးအဆိမး, ဒီပုၢ်ဝဲၢ်သ့ၣ်တဖၣ် လၢဟဲဘါထုကဖၣ်လၢခရံာ်တၢ်အိၣ်ဖှိၣ်တဖုအဆိကတၢၢ်တဘျီ, အဆိကတၢၢ်တဘျီ မ့ၢ်အိၣ်ဒီးတဘၣ်မဲာ်ဆှးတဂ့ၤစ့ၢ်ကီး, ပကဝံသးစူၤဂဲၤဆၢထၢၣ်အဂ့ၢ်ဒ်လဲၣ်အိၣ်ဒၣ် ပသးဝံၣ်တူၢ်လိာ်သု ဒီးပသးခုတူၢ်လိာ်သု အဂ့ၢ်ဒ်လဲၣ်. ခရံာ်တၢ်အိၣ်ဖှိၣ်ထဲတဖုတမ့ၢ်လၢၤဘၣ်, ပမ့ၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ်အဃိန့ၣ်, ဒီပုၢ်ဝဲၢ်လၢ အဟဲဘူးဝဲဒၣ်လၢတၢ်ရ့လိာ်ဒီးပဝဲသ့ၣ်တဖၣ်လၢတၢ်ဘူၣ်ယွၤဘါယွၤက့ၤန့ၣ် အဆိကတၢၢ်တဘျီမ့ၢ်အိၣ်ဒီး, ဝံသးစူၤ ပာ်ဖျါထီၣ်သုသးလၢပကဆၢဂ့ၤဆၢဝါ ဒီးပကတူၢ်လိာ်စ့ၢ်ကီးသုန့ၣ်လီၤ. လၢန့ၣ်ဖုဒ့မုၣ် ဆၢထၢၣ်အီၤဝံသးစူၤဖိ, ဆၢထၢၣ်စ့ၢ်ကီး, မ့ၢ်မိၢ်ကၠံ, ဆၢထၢၣ်စ့ၢ်ကီး, ဆၢထၢၣ်အီၤ ဟုတ်ပြီ. ဘၣ်မနုၤလဲၣ်စိ ပှၤမးတထံၣ်သုန့ၣ် camera မ့ၢ်လဲၤတုၤမး ပှၤကထံၣ်သုလီၤန့ၣ်. အဃိန့ၣ် လၢန့ၣ်ပဒ့ခွါ ဒီးပသးခုဒိၣ်မး, ဒီးပှၤလၢအဟဲတုၤဘူး အအံၤ ဘၣ်မ့ၢ်ပှၤသီသ့ၣ်တဖၣ်ဒီး ဆၢထၢၣ်စ့ၢ်ကီးဖိခွါ, ဆၢထၢၣ်စ့ၢ်ကီး ဘၣ်မနုၤလဲၣ်စိ ပဒီပုၢ်ဝဲၢ်သ့ၣ်တဖၣ်လၢရ့လိာ်မုာ်လိာ်သးဒီးပဝဲသ့ၣ်တဖၣ်လၢ online သ့ၣ်တဖၣ်စ့ၢ်ကီးအိၣ်ဝဲဒၣ်, ဒ်သိးကထံၣ်ဘၣ်စ့ၢ်ကီးသုန့ၣ်လီၤ. ဒီးပသးခုဒီးတူၢ်လိာ်ဘၣ်သုဒိၣ်မး, လၢပမ့မ့ၢ်ခရံာ်တၢ်အိၣ်ဖှိၣ်လၢတၢ်သနၢၣ် ဘၣ်မနုၤအဃိယဘၣ်သုတၢ်ကတိၤဖိတဖျၢၣ်အံၤလဲၣ်န့ၣ်, အါတက့ၢ်ဘၣ်မ့ၢ်တဲဆီတံၢ်သီန့ၣ် ပှၤလဲၤတုၤလၢဖိကံကၠိမၤမး, အမ့ၢ်တဲဒိၣ်လၢအိၣ်လၢဆီတံၢ်သီ, နဟ့ၣ်လီၤ address ကနၤလဲၤတုၤလၢဖိကံကၠိအံၤ, အဃိန့ၣ် ဝဲပအိၣ်န့ၣ် နါစိၤပှၤဟဲဃုပှၤတဘၣ်ဘူး ဘၣ်ဆၣ်သုလဲၤစၢၤဃုပှၤ ဒီးသုဟဲထံၣ်ပှၤဒီးဟဲရ့လိာ်မုာ်လိာ်ဒီးကစၢ်ယွၤအဃိန့ၣ် ပသးခုဆၢဂ့ၤဘၣ်သုဒီးတူၢ်လိာ်ဘၣ်သုဒိၣ်မးလီၤ. ဒီးယကဒုးသ့ၣ်ညါဒီးတူၢ်လိာ်တဘျီဃီခဲလၢာ်ခဲဆ့မ့ၢ်ဝံၤမး ပဝဲသ့ၣ်တဖၣ် ဒီပုၢ်ဝဲၢ်လၢဒ့တၢ်သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢ အန့ၣ် ဟဲတုၤသီသံၣ်ဘှဲသ့ၣ်တဖၣ်မ့ၢ်ဂ့ၤ, ပသးအံၤတူၢ်လိာ်သုမ့ၢ်ဝံၤမး သုကဆ့ၣ်နီၤဘၣ်န့ၣ်လီၤ. ပအဲၣ်ဒိးကွဲးစ့ၢ်ကီးပမိၢ်လၢတၢ်မဲာ်ညါလံန့ၣ်လီၤ. ဝဲပမိၢ်ဒုး အဝဲဒၣ် လါလါဆါဆါဒၣ်ထီဘိလီၤ. ကွဲးလၢမၤလံတပၤ မ်ကဒ် ယသးကဒုးနဲၣ်ပျးကစီဒီ, ဘၣ်ဆၣ်ယကွၢ် တမ့ၢ်ဝဲကအါထဲသိးမဆါခီဘၣ်. အဝဲမ့ၢ်ဒၣ်ပမိၢ်သရၣ်မုၣ် Doctor ဖဲပလဲ, ဒီးမ့ၢ်ပှၤတဂၤလၢသိၣ်လိတၢ်လၢ KBTS, ယကရွှေ့န့ၢ်တစဲးမ့ၢ်အဂီၢ်တဖျါဝဲကိး အဝဲသိၣ်လိတၢ်လၢ KBTS ဘၣ်ဃးဒီး Music Church Department, ဒီးအဝဲဒၣ်မ့ၢ်မိၢ်တဂၤလၢကဲထီၣ်ဝဲဒၣ် ဒိၣ်ထီၣ်ထီဒိၣ်မးလၢလီၤဆီဒၣ်တၢ် ပှၤလၢအသးစဲဝဲဒၣ်တၢ်သူၣ်သးဆၢသ့ၣ်တဖၣ်လီၤ. အဃိန့ၣ် အဝဲဒၣ်ပကွဲမုာ်အီၤလၢတၢ်ကတံာ်ကတုၤပူၤန့ၣ် အဝဲဒၣ်သုးန့ၢ်ပှၤတၢ်ဆၢကတီၢ် အသ့ကတၢၢ်ဒီးတနွံညါအံၤဟဲအိၣ်သကိးပှၤအဃိန့ၣ် ပဝဲစ့ၢ်ကီးပသးခုတူၢ်လိာ်အီၤဒ်မ့ၢ်ဒၣ်ခရံာ်တၢ်အိၣ်ဖှိၣ်တဖုအသိး, ပမ့ၢ်ဒၣ်ပမိၢ်ပလဲၢ်သ့ၣ်တဖၣ်လီၤ. ဘၣ်ဆၣ်ဖဲဖဲက့ၤမၤတၢ်ပကွဲအီၤဒီး အဝဲဒၣ်မၤချုးအသးဒီးဟဲဝဲဒၣ်, ဒီးပသးခုဒိၣ်မးလၢကဟ့ၣ်ခီဟ့ၣ်နီၤဒံးတၢ်ခဲကၢၢ်, မဆါခီတၢ်ဘါအံၤပလဲၤဘါကရူၢ်တၢ်ဘါမ့ၢ်န့ၣ် ဟါခီ 2 နၣ်ရံၣ်န့ၣ် ပှၤလၢဘၣ်တၢ်ကွဲအီၤကိးဂၤဒဲးဒီးပှၤလၢအသးစဲဝဲဒၣ် တၢ်ဒ့တၢ်အူသ့ၣ်တဖၣ် လီၤဆီဒၣ်တၢ်တၢ်သူၣ်သးဆၢသ့ၣ်တဖၣ်အမိၢ် ကဟ့ၣ်ခီဟ့ၣ်နီၤတၢ်န့ၣ်လီၤ. အအံၤမ့ၢ်တၢ်ဘိးဘၣ်သ့ၣ်ညါဆိဒီးခဲမုၢ်ဆ့ၣ် လၢဂီၤခီ 9 နၣ်ရံၣ် တုၤလၢ 12 နၣ်ရံၣ် အဝဲက့ၤခီဟ့ၣ်နီၤတၢ်ဒီး အဝဲဒၣ်ကဘၣ်က့ၤန့ၣ်လီၤ. အိၣ်ဒီးတၢ်ဖံးတၢ်မၤအါမးလီၤ. တနံၤညါအံၤက့ၤခီဟ့ၣ်နီၤစ့ၢ်ကီးပှၤ လၢကစၢ်အကလုၢ်ကထါန့ၣ်လီၤ. အဃိန့ၣ် ဖဲဟံးထီၣ်ကၠိခါ အဝဲမ့ၢ်စ့ၢ်ကီးယ supervisor တဂၤ လၢယဖျိထီၣ်ဝဲဒၣ်ကၠိလၢခီဖျိလၢ အန့ၣ် music စ့ၢ်ကီး အဝဲဒၣ်နဲၣ်ပှၤကျဲန့ၣ်လီၤ. အဃိန့ၣ် ပစံးဘျုးဘၣ်အီၤဒိၣ်မး ဒီးပသးခုဒိၣ်မး လၢအဝဲဒၣ်ဟဲ ဒီးရ့လိာ်မုာ်လိာ်သးဒီးပှၤဒီးတူၢ်လိာ်ပတၢ်ကွဲမုာ်အဃိန့ၣ်လီၤ. တၢ်ဘျုးဒိၣ်မးလီၤ. အဃိန့ၣ် တနံၤညါအံၤပဝဲပမိၢ်မ့ၢ်ဂ့ၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢဟဲ ဒီးရ့လိာ်မုာ်လိာ်သကိးသးဒီးပဝဲသ့ၣ်တဖၣ်ကိးဂၤဒဲးန့ၣ် ပဝဲလၢအမ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ဒီးပှၤလၢအလီၢ်လံၤသ့ၣ်တဖၣ် တနီၤနီၤဟဲခံဘျီဘျီလီၢ်လံၤလီၤ. ပှၤလၢအလီၢ်လံၤသ့ၣ်တဖၣ်ကိးဂၤဒဲး ပကသးစူၤဂဲၤဆၢထၢၣ်ဒီးသးဝံၣ်တူၢ်လိာ်အဝဲသ့ၣ်တဖၣ် ယအဲၣ်နၤလၢကစၢ်ခရံာ်အတၢ်အဲၣ်န့ၣ်လီၤ. ဒီးပှၤဒ့အတၢ်ယကိးဖးယံၤတဲထီၣ်နီၤ အဆိကတၢၢ် ယအဲၣ်နၤလၢကစၢ်ခရံာ်တၢ် One, two, three. ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနမူ ယွၤလၤကပီၤအိၣ်ဖျါ, ယအဲၣ်နၤလၢကစၢ်ခရံာ်, မၤထီၣ်တစဲး, မၤထီၣ်တစဲး, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယွၤလၤကပီၤအိၣ်ဖျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်. Yes, I love you. Yes, I love you with the love of the Lord. Yes, I love you with the love of the Lord. And see in you the glory of the King. Yes, I love you with the love of the Lord. တၢ်ဘျုးမိၢ်, ကဲတၢ်ဘျုးဒိၣ်မး ပဟံးစုကွၢ်မဲာ်လီၤ ပသးမံဝံၤမး ပဆ့ၣ်နီၤသကိးန့ၣ်တက့ၢ်. တနံၤညါအံၤန့ၣ် ပဝဲသ့ၣ်တဖၣ် အိၣ်ဒီးတၢ်ထုကဖၣ် တဘျုးထံၣ်တဘျုးဘီအကျါန့ၣ်, လီၤဆီဒၣ်ပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်, ဒီးလီၤဆီဒၣ်တၢ် ပအိၣ်ဒီးတၢ်မၤလိသ့ၣ်တဖၣ်, ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးအဒိၣ်ကတၢၢ် တနံၤညါအံၤ ပဝဲကီၢ်ဖိကီၢ်လုၢ်သ့ၣ်တဖၣ်လၢအိၣ်လၢပမဲာ်ညါဒီးရ့လိာ်မုာ်လိာ်သးဒီးပှၤကိးဂၤဒဲးအဂီၢ်န့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် တနံၤညါအံၤဖဲပဘါထုကဖၣ်တဘျီတဘျီန့ၣ် ပကသ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ, လီၤဆီဒၣ်လၢပကီၢ်ဆီထံးတပၤစ့ၢ်ကီး တမ့ၢ်တၢ်ဘၣ်လီၤဘၣ်စးဒံးဘၣ် လၢကီၢ်ကယၤ လၢ 13 မုၢ်လၢ်ကပိာ်ကပၤသ့ၣ်တဖၣ်, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ် ပကသ့ၣ်နီၣ်ဘါထုကဖၣ်လၢပဘူၣ်ဘၣ်သ့ၣ်ညါတ့ၢ်လံ ပညါစၢ်ရူ အလံၤဖိလၢအိၣ်ဒံးဒၣ် 2 သီလီၤ ဘၣ်ထီၣ်တၢ်ဆါဟံၣ် လၢအန့ၣ် ဆေးရုံကြီး ပကသ့ၣ်နီၣ်ဘါထုကဖၣ်လၢအဂီၢ်, ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး ပတံၤသရၣ်ဘံယၤမ့ၣ်အမိၢ်လၢဘၣ်ထီၣ်ဝဲဒၣ်တၢ်ဆါဟံၣ်, ဒီးပဒီပုၢ်ဝဲၢ်ပသရၣ်မုၣ်ဒိုင်နစ့ၣ်, ဒီပုၢ်ဝဲၢ်မုၣ်ဒိုင်နစ့ၣ်လၢအဝဲဒၣ်အကလံၤတဂ့ၤဘၣ်, ဒီးဘၣ်ဆီတလဲဒၣ်အကလံၤအိၣ်စ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီး, ဒီးအဒိၣ်ကတၢၢ် တနံၤအံၤပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လၢမ့ၢ်ဒၣ်ပမၤဆံးစၢ်ဖီ လၢမ့ၢ်ဒၣ်မၤအံနါ ဒီးအဖိမုၣ် လၢမ့ၢ်ဒၣ်ပ ယကိးမီကယဘၣ်ဒံးဘၣ် က့ၤတၢ်ပနီၣ် အဲၣ်ခုၣ်ဝါ, အဲၣ်ခုၣ်ဝါ အဝဲစ့ၢ်ကီးချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပဖိမုၣ်လၢမ့ၢ်ဒၣ်ဖီလီၤအဲၣ် အဝဲဒၣ်ချုးန့ၢ်စ့ၢ်ကီးနံၤအိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢတနံၤအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ဂုၤဂၤလၢပဝဲသ့ၣ်တဖၣ် ပထံၣ်လၢအကြၢးကတၢၢ်သ့ၣ်တဖၣ် လီၤဆီဒၣ်တၢ် အက့ပအိၣ်ဒီးတၢ်သူၣ်ထီၣ်ဘှီထီၣ် လၢတၢ်အိၣ်ဖှိၣ်တၢ်ဘါယွၤကၠိကပၤဖဲ လီၤဆီဒၣ်တၢ် ပသးမၤန့ၢ်ဝဲဒၣ်သးပှၢ်သ့ၣ်တဖၣ် လၢမ့ၢ်ဘါယွၤအီၤသ့ၣ်တဖၣ် ကအိၣ်ဘၣ်ဂီၢ်အံၤဆူဆ့ဂီၤ ပဘှီထီၣ်န့ၢ်အီၤတၢ်သူၣ်ထီၣ်ဘှီထီၣ်ဖိတဆံးတက့ၢ်လီၤ. ဒီးတနံၤအံၤ ပကထံၣ်ဘၣ်လၢမဲာ်ညါ အခဲအံၤဘျီန့ၣ် ဟဲသးယၤခွါယဲၢ် အိၣ်ဒီး conducting သ့ၣ်တဖၣ်လီၤ. အဃိန့ၣ် conducting ဒ်သိးကထံၣ်ဘၣ်အီၤက့ၤ ကစၢ်ယွၤဘျုးဖှိၣ် ပဝဲသ့ၣ် ပဟံးအါထီၣ်ဝဲဒၣ် piano တဖျၢၣ် လၢပပာ်စီဆှံတ့ၢ်လံအီၤ ဒီးပကစူးကါစ့ၢ်ကီး မ့ၢ်တၢ်တခါ လၢပကသ့ၣ်နီၣ်ဘါထုကဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်တၢ်ထုကဖၣ်အဂ့ၢ်အိၣ်ဝဲအသိး, ဒီးသးစီဆှံထိးဘၣ်ပှၤလၢကဘါထုကဖၣ်အသိးန့ၣ်ဒီး, တနံၤညါအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တနံၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပနီၢ်သရၣ်မုၣ်အဲၣ်ဖီထူန့ၣ်လီၤ. လၢအဆိန့ၣ် ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, မ့ၢ်ဝံၤဒီးပနီၢ်သရၣ်မုၣ်နီၢ်စၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤကဆီၣ်ထွဲလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ်, ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ပဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, ပစံးဘျုးက့ၤနၤ, နစိာ်ဆှၢခီဖျိတ့ၢ်ပှၤ, ပမူတ့ၢ်ပလဲၤခီဖျိဘၣ်တ့ၢ်တၢ်, ဒီးတနွံကျၢၤ ထံကီၢ်တၢ်အိၣ်သး တၢ်မ့ၢ်ဟူထီၣ်သါလီၤအကလုာ်ကလုာ်ဘၣ်ဆၣ်သနာ်က့ဒီး, ပမိၢ်ခရံာ်တၢ်အိၣ်ဖှိၣ်ဟံၣ်ဒူၣ်ဃီထၢ ပဒူသဝီလီၤအိၣ်လီၤစိၤဖဲအံၤ, ပမူပလဲၤတ့ၢ်တၢ် ပပှဲၤမးဒီးနဘျုးနဖှိၣ်နတၢ်ဆိၣ်ဂ့ၤလၢလၢပှဲၤပှဲၤ, နဒုးချုးန့ၢ်ကဒီးပှၤ မုၢ်နံၤအသီဒ်သိးအံၤအဃိကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်သိးလၢတဂီၤညါအံၤစ့ၢ်ကီး နဆိၣ်ဂ့ၤတ့ၢ်ပှၤ, နအိၣ်ပိာ်တ့ၢ်ပှၤလၢဂီၤထၢၣ်သၢမ့ၢ်ဂ့ၤ, လၢဂီၤတၢ်ဘူၣ်တၢ်ဘါမ့ၢ်ဂ့ၤ, တကတီၢ်အံၤစ့ၢ်ကီးဒ်မ့ၢ်တ့ၢ်မုၢ်ထူၣ်တၢ်ဘူၣ်တၢ်ဘါအသိး, ဖဲပဝဲဒ်ပမ့ၢ်တၢ်အသိးလီၤ. ဘၣ်ဆၣ်ဒီး ဖဲလၢနခီၣ်ထံးမဲာ်ညါစ့ၢ်ကီး, ကစၢ်ဧၢ, နကဆိၣ်ဂ့ၤပှၤ, ပကကြၢးဝဲဘၣ်ဝဲဒီးနၤ, သုတမ့ၢ်တၢ်လၢဖျါလၢခိဒီးမၤဝံၤတၢ်မ့ၢ်တဂ့ၤ, မ့မ့ၢ်တခီလၢပသးတၢ်မိၣ်န့ၢ်, ပသးတၢ်ဆၢမိၣ်န့ၢ်သးလီၤတၢ်ဘူၣ်တၢ်ဘါတကတီၢ်အံၤ, ပကကြၢးဝဲဘၣ်ဝဲဒီးနၤ, ဒီးပကဒိးန့ၢ်တၢ်ဆိၣ်ဂ့ၤ လၢခီဖျိသးလၢနအိၣ်နီၢ်နီၢ်ကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပသးအိၣ်ဃ့သူၣ်ကညီၤတၢ်ဆူနအိၣ်, ကစၢ်ဧၢ, ဖဲဒ်ပမ့ၢ်တၢ်အသိး, ပမၤကဘၣ်ဘၣ်နၤအိၣ်အါမးလီၤ. ကစၢ်ဧၢ, တဘျီတခီၣ်လၢပမဲာ်ချံအတၢ်ထံၣ်မ့ၢ်ဂ့ၤ, ပပျ့ၤအတၢ်စံးတၢ်ကတိၤမ့ၢ်ဂ့ၤ, ပခီၣ်ခါသ့ၣ်တဖၣ်မ့ၢ်ဂ့ၤ, ကစၢ်ကတြူာ်ကွံာ်ပျၢ်ကွံာ်န့ၢ်ပတၢ်တူၢ်တၢ်မၤသ့ၣ်တဖၣ်ခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်နၢ်ခဲတက့ၢ်. ပပၢ်သရၣ်ဒိၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်လီၤ. ပနၢ်ဟူတ့ၢ်လီၤ. ဖိသၣ်ဖိတဂၤလီၤ အိၣ်ဖျဲၣ်ထီၣ်ထဲခံသီလီၤ. ဘၣ်ဆၣ်သနာ်က့ဒီး ဘၣ်ကွၢ်ဆၢၣ်မဲာ် ဘၣ်ဒိးန့ၢ်ဘၣ်တၢ်ဆူးတၢ်ဆါ ဘၣ်တူၢ်ဘၣ်တၢ်ဆူးတၢ်ဆါ တုၤဒၣ်လဲာ်လၢဘၣ်လဲၤအိၣ်ဒၣ်လၢတၢ်ဆါဟံၣ်ဒၣ်လဲာ်လီၤ. ဘၣ်ဆၣ်ဒီးပနၢ်ဟူတ့ၢ် ပကမၤစၢၤအီၤ ပမၤပဝဲတသ့ဘၣ်. သ့တမံၤ ပပယူာ်ဃီၤက့ၤပသး ပဃ့ၢ်ဃီၤက့ၤတၢ်လိၤလိၤဆူနအိၣ်လီၤ. ဖိဆံးတဂၤအံၤ တၢ်ဆါလၢတူၢ်ဘၣ်ဝဲကွၢ်ဆၢၣ်မဲာ်ဘၣ်ဝဲသ့ၣ်တဖၣ်န့ၣ် ကစၢ်ကတဲာ်ကတီၤမၤဘျါကွံာ်န့ၢ်အီၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပသရၣ်ဘံၣ်အါမ့ၢ်အမိၢ်လီၤ. အဝဲစ့ၢ်ကီးလၢမှံတူၢ်ပှၤတီၤအဆၢကတီၢ်လီၤ. မ့ၢ်တအိၣ်ဘၣ်လၢဒူသဝီဘၣ်ဆၣ်သနာ်က့ ဟဲအိၣ်ဘၣ်လၢမိၢ်ခရံာ်တၢ်အိၣ်ဖှိၣ်ဒူသဝီတဖျၢၣ်အံၤအသးကံၢ်ပူၤအဃိ ကစၢ်ဧၢ ပစံးဘျုးက့ၤနၤ. ဘၣ်ဆၣ်သနာ်က့ဒီး ဆၢကတီၢ်ခဲအံၤ ဘၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အဖီခိၣ် တုၤဒၣ်လဲာ်လၢတၢ်ဆါဟံၣ်လီၤ. ဘၣ်ဆၣ်ဒီးကစၢ်ဧၢ နကကတဲာ်ကတီၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢမှံတူၢ်ပှၤတီၤအဆၢကတီၢ်စ့ၢ်ကီး ကစၢ်ဧၢ နကဆိၣ်ဂ့ၤအီၤကသံၣ်လၢအီဝဲစဲးဝဲဖှူဝဲ ပှၤကညီမ့ၢ်မးလၢအစု မ်တၢ်စိတၢ်ကမီၤကဟဲခီဖျိသးလၢကစၢ်အိၣ် ကနုာ်လၢသွံၣ်ထံကျံသီၣ်ဂီၤကျါ မၤသံကွံာ်တၢ်ဆါဃုာ်ဃာ်ခဲလၢာ်ကသ့စ့ၢ်ကီး မိၢ်ဖံလံၤဒိၣ်ပှ့ၤဒိၣ်အံၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးခဲက့ၤဆံးလီၤဘၣ်က့ၤလၢတၢ်ဆါဟံၣ်ပှဲၤဒီးတၢ်သးခု တၢ်သးမံလၢလၢပှဲၤပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. န့ၣ်သိးလီၤ ပဒီပုၢ်ဝဲၢ်ဒဲးနၤစ့ၢ်စ့ၢ်ကီး ကစၢ်ကဆိၣ်ဂ့ၤအီၤလီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ် ဘၣ်ဒိးန့ၢ်ဘၣ်တၢ်ဆူးတၢ်ဆါစ့ၢ်ကီးလီၤ. ဘၣ်ဆၣ်သနာ်က့ ပမၤပဝဲပမၤတဘၣ်ဘၣ်. သ့တမံၤပကွၢ်ဃီၤက့ၤတၢ်ဆူနအိၣ်လီၤ. ပဒီပုၢ်ဝဲၢ်တဂၤအံၤစ့ၢ်ကီး တၢ်ဆါလၢတူၢ်ဘၣ်ဝဲကွၢ်ဆၢၣ်မဲာ်ဘၣ်ဝဲသ့ၣ်တဖၣ်စ့ၢ်ကီး နထံၣ်ဒီးနသ့ၣ်ညါနဲခဲလၢာ်လီၤ. ပိာ်မုၣ်ဆါသွံၣ်တဂၤလၢတၢ်နာ်နီၢ်နီၢ်ထိၣ်ထဲနစ့ၢ်ကီးထံး ဘျါက့ၤဝဲန့ၢ်သ့အသိးန့ၣ် အဝဲသ့ၣ်တဖၣ်စ့ၢ်ကီးလၢတၢ်နာ်တမံၤဃီ ပပယူာ်ဃီၤက့ၤ ပဆှၢထီၣ်က့ၤပဒီပုၢ်ဝဲၢ်တဂၤအံၤအတၢ်ဆူးတၢ်ဆါသ့ၣ်တဖၣ်လၢနအိၣ် ဒီးနကထိၣ်နကမၤဘျါဘၣ်ကွံာ်န့ၢ်အီၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လဲၤခီဖျိက့ၤသးလၢနအိၣ် လၢအဆိအချ့ကသ့စ့ၢ်ကီး ပျိးနတၢ်မၤအစိၤန့ၣ်လီၤ. ဒီးဒ်န့ၣ်အသိးလီၤ ပဒီပုၢ်ဝဲၢ်လၢချုးန့ၢ်နုာ်အိၣ်ဖျဲၣ်ဆၢက့ၤခံဂၤလီၤ. ကစၢ်ဧၢ, အဝဲသ့ၣ်တဖၣ်လၢချုးန့ၢ်နုာ်အိၣ်ဖျဲၣ်ဆၢက့ၤဒ်သိးအံၤအဃိသတးန့ၣ် ကစၢ်ကဆိၣ်ဂ့ၤအီၤ, ကစၢ်ကဒုးသူၣ်ခုသးခုသူၣ်မံသးမံဘၣ်အီၤ လၢတၢ်ချုးန့ၢ်နုာ်အိၣ်ဖျဲၣ်ဆၢက့ၤဒ်သိးအံၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကချုးန့ၢ်ဘၣ်ဒံးဝဲအဂီၢ်တဖၣ်အဂီၢ် လဲၤခီဖျိသးလၢနအိၣ်ကသ့စ့ၢ်ကီး ပျိးနတၢ်မၤအစိၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်လီၤ. ပသ့ၣ်ညါဘၣ်လၢဘၣ်ဆိၣ်ဂ့ၤဆိၣ်ဝါ ဘၣ်တၢ်အဲၣ်အီၤလၢပှၤအါဂၤလီၤ. ပသ့ၣ်ညါဘၣ်လၢပမ့ၢ်ပာ်ဖှိၣ်ထီၣ်သးလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် သရိာ်ပှဲၤလုာ်ကွံာ် မ့တမ့ၢ်ဒၣ်နတၢ်သုးတၢ်ကျဲၤ နတၢ်ဆိၣ်ဂ့ၤလၢအဘၣ်ပမိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. အဝဲသ့ၣ်တဖၣ်စ့ၢ်ကီးအိၣ်ဒီးတၢ်တိာ်လၢဆၢကတီၢ်ခဲအံၤ လၢတၢ်မၤဒိၣ်ထီၣ်သရိာ်တစဲး ခီဖျိလၢမိၢ်ပၢ်ဖံဖုသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်တိာ်ဒီးဖံးဒီးမၤတံၢ်လံဝဲလံ. တၢ်လၢအလိၣ်ဒီးသ့ၣ်တဖၣ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်စ့ၢ်ကီး နကသုးကျဲၤရဲၣ်ကျဲၤကတဲာ်ကတီၤတၢ်အဂ့ၤဒီးဂ့ၤတၢၢ်, ဒီးနကမၤလၢမၤပှဲၤဘၣ်န့ၢ်က့ၤအီၤ, မုၢ်တနံၤအံၤ တၢ်ဖံးတၢ်မၤတခါအံၤစ့ၢ်ကီး ကကဲထီၣ်လိၣ်ထီၣ် ကဝံၤဝဲဃံလၤလၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်တဖုအံၤ အိၣ်သူၣ်လီၤအသး ဒီးမၤဘျုးမၤဖှိၣ်မၤဆိၣ်ဂ့ၤဆိၣ်ဝါဘၣ်တ့ၢ်ပှၤအါဂၤ, ပှၤလၢအလိၣ်ကစၢ်တၢ်မၤစၢၤ, ပှၤလၢဟဲအိၣ်ကဒုဖဲသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ကဲထီၣ်က့ၤတၢ်ဒိးသန့ၤအဂ့ၤကတၢၢ်လီၤ. ကစၢ်ကဆိၣ်ဂ့ၤက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုအံၤ ခီဖျိလၢတၢ်အဲၣ်ပှၤလၢအဃၢၤအိၣ်လၢအဝဲသ့ၣ်တဖၣ်အသးကံၢ်ပူၤအဃိသတးန့ၣ် ဆိၣ်ဂ့ၤက့ၤစးထီၣ်လၢပပၢ်သရၣ်ဒိၣ်, ဒ်န့ၣ်အသိးလီၤ ပဝဲကျိသးစၢ်ပပၢ်သရၣ်သဃဲၤစ့ၢ်ကီးမ့ၢ်ဂ့ၤ, ပှၤမၤသကိးတၢ်ကိးဒံကနီၢ်ဂၤဒဲး, တဂၤလၢအလီၢ်ကျဲသနာ်ဝဲ မူသကိးလဲၤသကိးတ့ၢ်လံတၢ်, ပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအသိး, ကမူကလဲၤသကိးတၢ် ကပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအါန့ၢ်ဒံးအလီၢ်ဆၣ်တဖၣ်ဆၣ်, ကဟံးလိာ်စုမၤသကိးတၢ်လၢသးတဖျၢၣ်ဃီလၢယွၤအတၢ်မၤ, ပမိၢ်ခရံာ်တၢ်အိၣ်ဖှိၣ်တဖုအံၤ ကအိၣ်ဂၢၢ်အိၣ်ကျၢၤဝဲ, ဒီးကဘၣ်ဆိၣ်ဂ့ၤဆိၣ်ဝါ, ဒီးကဒိၣ်ထီၣ်ထီထီၣ်လၢနီၢ်ခိ, ဒီးလၢသူၣ်လၢသး, ခံမံၤခံထြၢလၢာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပသ့ၣ်ညါဘၣ်လၢပှၤလၢဟဲအိၣ်ကဒုဒုအိၣ်အါမးလီၤ. ဒ်လဲၣ်ဂ့ၤဒ်လဲၣ် ကစၢ်ဧၢ, နကဆိၣ်ဂ့ၤအီၤ, နကကတဲာ်ကတီၤအီၤ, နကဟ့ၣ်အီၤသးဂံၢ်ဘါသးသဟီၣ်လၢလၢပှဲၤပှဲၤ, ကဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢနၤ, မုၢ်တနံၤလၢပဝဲပှၤကညီပတနၢ်ပၢၢ်ဆၢကတီၢ်န့ၣ် အဝဲသ့ၣ်တဖၣ်ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤနီၢ်နီၢ်, လၢကက့ၤအိၣ်ဘၣ်က့ၤလၢလီၢ်ကျဲသနဒၣ်ဝဲ, လဲၤခီဖျိက့ၤသးလၢနအိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပမိၢ်တၢ်အိၣ်ဖှိၣ်တဖုအံၤအသးကံၢ်ပူၤ ပှၤလၢတူၢ်ဘၣ်ကွၢ်ဆၢၣ်မဲာ်ဘၣ်တၢ်ဆူးတၢ်ဆါဒ်ကအိၣ်အါမးလီၤ. ကစၢ်ဧၢ, နထံၣ်ဒီးနသ့ၣ်ညါနဲခဲလၢာ်, တနီၤဒုးကမ့ၢ်လၢမှံတုၤပှၤတီၤ, တနီၤကမ့ၢ်လၢသူၣ်စၢ်သးဘီၣ်, တနီၤလၢဖိဒံဖိသၣ်လီၤ. ပှၤလၢတူၢ်ဘၣ်ကွၢ်ဆၢၣ်မဲာ်ဘၣ်ဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး, နကကတဲာ်ကတီၤမၤဘျါကွံာ်န့ၢ်အီၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လဲၤခီဖျိသးလၢနအိၣ်နီၢ်နီၢ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပဝဲယွၤအပှၤမုၣ်သ့ၣ်တဖၣ်စ့ၢ်ကီး ဖဲဒ်ပမ့ၢ်တၢ်အသိး တကတီၢ်နၢ်ခဲစ့ၢ်ကီး တၢ်လၢပကထံၣ်အီၤ, တၢ်လၢပကနၢ်ဟူအီၤ, ယွၤအကလုၢ်ကထါလၢကကတိၤတၢ်ဒီးပှၤ, ကဟဲခီဖျိသးလၢပမိၢ်သရၣ်မုၣ်အံၤ, ကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, ဒိၣ်အါကမ့ၢ်က့ၤတၢ်လၢကဲထီၣ်က့ၤသးတၢ်ဂံၢ်တၢ်ဘါ, လၢပကမူပကလဲၤတၢ်ခါဆူမဲာ်ညါအဂီၢ်, ဒီးပဝဲကိးဂၤဒဲးလၢပတၢ်အိၣ်မူပတၢ်လဲၤကျဲစ့ၢ်ကီး ကစၢ်ကဆိၣ်ဂ့ၤပှၤ, ကစၢ်ကဒုးဘၣ်ဘျုးဘၣ်ဖှိၣ်ပှၤ, တကတီၢ်ဒီးနၣ်ရံၣ်ခဲစ့ၢ်ကီး ပတၢ်ဘူၣ်တၢ်ဘါ ပတၢ်ရဲၣ်တၢ်ကျဲၤ ပဆၢပကတီၢ်ခဲလၢာ်, ပဒိးပၢဒိးအလီၤပသး ပနီၢ်ခိကစၢ်စုပူၤ, ပၢပၢဆှၢကွံာ်အီၤပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အခါန့ၣ်ဒီး ပကနၢ်ဟူဘၣ် တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်န့ၣ်လီၤ. လၢအဆိန့ၣ် ပကလုၢ်ထီၣ်ဆိဝဲဒၣ် ပတိၢ်မၤဘူၣ်န့ၣ်လီၤ. လူၤထီၣ်က့ၤပတိၢ်မၤဘူၣ်. ပၢ်သးဘိစီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ပတၢ်အိၣ်မူပူၤနဆိၣ်ဂ့ၤပှၤန့ၣ်လီၤ. နဟ့ၣ်ဒီးနမၤလၢပှဲၤန့ၢ်ပှၤတၢ်အါမံၤ, တကးဒံးဘၣ်အမဲာ်ညါ တနံၤအံၤနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲဒီးဘူၣ်ထီၣ်ဘါထီၣ်သုးဘူးဃီၤဘၣ်ပသးလၢနခီၣ်ထံးမဲာ်ညါအဃိန့ၣ် တၢ်ဘျုးလီၤ. ပမ့ၢ်ဂံၢ်ထီၣ်က့ၤပတၢ်ကစၢ်တၢ်ဘျုးတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်န့ၣ် လၢာ်တန့ၢ်ကတၢၢ်တသ့ဘၣ်. လၢတၢ်အီၣ်တၢ်အီလၢတၢ်ကူတၢ်သိးတၢ်အိၣ်တၢ်ဆိးခဲလၢာ်အပူၤန့ၣ် ကစၢ်ဆိၣ်ဂ့ၤပှၤ, ပတလီၤဒိသးဝံၤနီတခီၣ်နီတဘျီဘၣ်အဃိန့ၣ်ဒီးတၢ်ဘျုးလီၤ. တနံၤညါအံၤစ့ၢ်ကီး ပဟဲထီၣ်လၢကစၢ်ခီၣ်ထံးမဲာ်ညါ ပဟဲဆိၣ်က့ၤတၢ်မၤဘူၣ် လၢပကဟ့ၣ်ဆၢက့ၤကစၢ်အသိးန့ၣ်ဒီး ကစၢ်ဧၢ, နကသ့ဝါမၤကဆှီဒီးသုးလၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်စ့ၢ်ကီးန့ၣ်တက့ၢ်. တၢ်မၤဘူၣ်အကျိၤအကျဲသ့ၣ်တဖၣ်လၢတၢ်ကသူအီၤဆှဲအီၤသ့ၣ်တဖၣ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးဆူဖိလၢယူာ်ဃီၤဆူတၢ်ဟ့ၣ် တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ တနီၤကမ့ၢ်ဝဲဒၣ်တၢ်ဟ့ၣ်လၢ ဆံဆဲၣ်ပူတပူတၢ်ဟ့ၣ်မ့ၢ်ဂ့ၤ, တနီၤလၢသံၣ်ဧိၤဖီဧိၤမ့ၢ်ဂ့ၤ, တနီၤလၢဟုတစှီၤတၢ်ဟ့ၣ်မ့ၢ်ဂ့ၤ, တနီၤလၢတၢ်သးဆိတၢ်ဟ့ၣ်မ့ၢ်ဂ့ၤ, တနီၤလၢတၢ်လိၣ်အဖီခိၣ်န့ၣ်ဒီး ယူာ်ဃီၤဆူတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်တၢ်ဟ့ၣ်အကလုာ်ကလုာ်မျိုးမျိုးလၢယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤ တၢ်မၤဘူၣ်သ့ၣ်တဖၣ်အံၤ, ဒီးဆိၣ်ဂ့ၤက့ၤဆူဖိလၢဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဆိၣ်လၢကစၢ်အါဒိၣ်န့ၢ်ဒံးအလီၢ်, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် ကစၢ်ကဆိၣ်ဂ့ၤမၤစၢၤမၤလၢပှဲၤန့ၢ်က့ၤအဆၣ်တဖၣ်အဆၣ်လၢတၢ်မူခါဆူညါတၢ်လဲၤပူၤစ့ၢ်ကီးန့ၣ်တက့ၢ်. ပဒိးအးလီၤက့ၤတၢ်မၤဘူၣ်ဒီးပလုၢ်ထီၣ်က့ၤပတိၢ်မၤဘူၣ်ဃုာ်ဒီးပှၤလၢ အဟ့ၣ်မၤဘူၣ်တၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တုၤလၢပတၢ်မၤဘူၣ်တဖၣ် နီၢ်ခိနီၢ်သးကဟ့ၣ်လီၤနၤ, ပၢ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢ တၢ်ဖးထီၣ်လံာ်စီဆှံ ဒီးတၢ်ကိးထီၣ်ထါသးဝံၣ်န့ၣ်လီၤ. တနံၤညါအံၤလၢတၢ်ကစီၣ်အဂီၢ် ပမိၢ်သရၣ်မုၣ်ဃုထၢဃာ်ဝဲဒၣ်လံာ်စီဆှံ ဒီးထါသးဝံၣ်န့ၣ် ပှၤလၢကတီခိၣ်ရိၣ်မဲ ဒီးကိးထီၣ်န့ၢ်ပှၤန့ၣ် ကမ့ၢ်ဒၣ်ပသရၣ်မုၣ်ဘှံးထူန့ၣ်လီၤ. စံးထီၣ်ပတြၢၤယွၤ 145 အဆၢဖိ 4, စံးထီၣ်ပတြၢၤယွၤ 145 အဆၢဖိ 4. ပှၤတစိၤကစံးထီၣ်ပတြၢၤနတၢ်မၤလၢပှၤတစိၤဒၣ်, ဒီးကဒုးနဲၣ်နတၢ်မၤအဒိၣ်တဖၣ်လီၤ. ပှၤတစိၤကစံးထီၣ်ပတြၢၤနတၢ်မၤလၢပှၤတစိၤဒၣ်, ဒီးကဒုးနဲၣ်နတၢ်မၤအဒိၣ်တဖၣ်လီၤ. လၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤသကိးယွၤလၢထါအသီ 249, ထါအသီ 249, အဝဲဒုးသးဝံၣ်ယၤ, အဝဲဒုးသးဝံၣ်ယၤ, အိၣ်ဝဲဒၣ်လွံၢ်ဆၢန့ၣ်လီၤ. ပမ့ၢ်ထံၣ်ဒီး ဝံသးစူၤဂဲၤဆၢထၢၣ်သးဝံၣ်သကိးကိးဆၢဒၢးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တုၤအံၤဃုာ်ဒီးပဖံဖံ လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤ မ့ၢ်ဝဲဒၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဝဲကိးဒံနီၢ်ဂၤဒဲးပဂီၢ်န့ၣ်လီၤ. ပကျဲၤလၢတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါန့ၣ်လီၤ. ဒီးတနံၤညါအံၤ ပဃ့ဘါထုကဖၣ်တ့ၢ်လံ ပဘိးဘၣ်သ့ၣ်ညါတ့ၢ်လံအသိးန့ၣ်ဒီး ပမိၢ်သရၣ်မုၣ်ဟဲတုၤဒီးအိၣ်သကိးပှၤ, ဒီးတနံၤညါအံၤခဲအံၤခီအံၤဒီး ပှၤလၢကစၢ်ယွၤအကလုၢ်ကထါအဃိန့ၣ်ဒီး အခဲအံၤပကဟ့ၣ်လီၤက့ၤတၢ်ဆၢကတီၢ် လၢပမိၢ်သရၣ်မုၣ် Doctor ဖဲပလဲလၢခဲအံၤခီအံၤဒီး ပှၤကစၢ်အကလုၢ်ကထါစုပူၤလၢလၢပှဲၤပှဲၤန့ၣ်လီၤ. ဒီးလၢခံတနွံ ပကထံၣ်လိာ်သးအတီၢ်ပူၤန့ၣ် ပကဘၣ်အိၣ်မူမၤလၤကပီၤန့ၣ်လီၤ. အဆိယသးအိၣ်စံးယဲလၢယဟဲစိာ်န့ၢ်သုတၢ်ဆၢဂ့ၤဆၢဝါ လၢယတၢ်အိၣ်ဖှိၣ် မိၢ်တၢ်အိၣ်ဖှိၣ်လၢမ့ၢ် နၢမူနုၢ်ကညီဘျၢထံ တၢ်အိၣ်ဖှိၣ်အိၣ်ဖဲဝ့ၢ်တကုၢ်အ့စ့ၣ်န့ၣ်လီၤ. ဒ်န့ၣ်အသိး ဒ်ယမ့ၢ်သရၣ်မုၣ်တဂၤလၢအသိၣ်လိတၢ်လၢပှၤကညီယွၤဂ့ၢ်ပီညါဖၠၣ်စိမိၢ် သရၣ်မုၣ်သိၣ်လိတၢ်အသိး ယဟဲစိာ်န့ၢ်သုတၢ်ဆၢဂ့ၤဆၢဝါ လၢကၠိအတၢ်ဆၢဂ့ၤဆၢဝါ ဃုာ်ဒီးသုတၢ်ထုကဖၣ် သုတၢ်မၤဘူၣ်တၢ် ဒီးသုမၤသကိးတၢ်ဒီးကၠိ အဃိသတး ပစံးဘျုးဘၣ်သုန့ၣ် သးအိၣ်တဲဖျါယဲအဆိကတၢၢ်န့ၣ်လီၤ. တဝီညါအံၤ တမ့ၢ်လၢက့ၤဘၣ်, ပှၤတနီၤနီၤအဂီၢ်ကမ့ၢ်မနၤခီအါဒုးတဲတဘၣ်အီၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အခဲအံၤန့ၣ် ပကဆိကမိၣ်သိးတၢ်ဂ့ၢ်ဘၣ်ထွဲဒီးတၢ်ကတိၤ တၢ်ဂ့ၢ်မိၢ်ပှၢ်န့ၣ် န့ၢ်သါဟ့ၣ်သါန့ၣ်လီၤ. ဒီးဖဲယကတဲာ်ကတီၤတၢ်ကစီၣ်ဝဲအခါ ယမ့ၢ်ကိးလီၤဟ့ၣ်သါဟ့ၣ်သါန့ၣ် သုကနံၤဘၣ်ယၤဘၣ်နီၤ. မ့ၢ်ဒ်လဲၣ် ပအိၣ်ဒီးပသရၣ်, တမ့ၢ်ပတပာ်လုၢ်ပာ်ကဲတမ့ၢ်ဘၣ်. အဝဲခံနံတကး ကညီတၢ်ကတိၤဃီ, အမံၤန့ၣ် ကညီတၢ်ကတိၤ အဝဲခံနံတကး ဟ့ၣ်သါ န့ၢ်သါ တၢ်ကတိၤခံခါ ဒ်သိးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ကတိၤဒီမိၢ်ဖးဘၣ်ပာ်ပိာ်ဖဲလၢ ဘၣ်ဖှိၣ်လိာ်အသးဒီးပိာ်ထွဲအခံအသိးန့ၣ် တနံၤညါအံၤ ပကမၤလိသကိး န့ၢ်သါဟ့ၣ်သါအဂ့ၢ်န့ၣ်လီၤ. န့ၢ်သါဟ့ၣ်သါအခီပညီတၢ်မနုၤလဲၣ်. မ့ၢ်ဒၣ်တၢ်ကတိၤဖိခံဖျၢၣ်လၢအမ့ၢ်ဝဲဒၣ်န့ၢ်သါဒီးဟ့ၣ်သါ ပာ်ဖှိၣ်ဝဲဒၣ်န့ၣ်လီၤ. ယသးအိၣ်ကမျၢၢ် ကထံၣ်ဝဲဒၣ် screen လီၤ. ပကဖးသကိးလံာ်စီဆှံမ့ၢ်က ပှၤဖးလံာ်စီဆှံဖးတ့ၢ်လံ ဘၣ်ဆၣ်ပကဖးလၢပကျိာ်ပကျးဒၣ်ဝဲဘၣ်နီၤ. ပကဖးသကိးအိၣ်ဝဲဒၣ်လၢ screen ဖီခိၣ်န့ၣ်လီၤ. ထါစံးထီၣ်ပတြၢၤ အယူၢ် 145 အဆၢဖိ 4, ပှၤတစိၤကစံးထီၣ်ပတြၢၤ နတၢ်မၤလၢပှၤတစိၤဒၣ်, ဒီးနကဒုးနဲၣ်နတၢ်မၤအဒိၣ်တဖၣ်န့ၣ်လီၤ. ပဖးအီၤဒီးပနၢ်ပၢၢ်သ့, စံးဝဲဒၣ်လၢ ပှၤတစိၤကစံးထီၣ်ပတြၢၤ နတၢ်မၤလၢတစိၤဒၣ်, ဒီးနကဒုးနဲၣ်နတၢ်မၤအဒိၣ်တဖၣ်န့ၣ်လီၤ. ပှၤကညီတၢ်အိၣ်မူ အိၣ်ဒီးစိၤသ့ၣ်တဖၣ်တဆီဘၣ်တဆီ, အခဲအံၤပဝဲပှၤကညီ ခရံာ်ဖိ ဘျၢထံခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲး, ပဒိးန့ၢ်ဘၣ်တၢ်သးခုကစီၣ်ခီဖျိ ဖုသးပျုၢ်, မတၤမးတထံၣ်ဘူးဖုသးပျုၢ်ဘၣ်. ဘၣ်သ့ၣ်သ့ၣ်သုကထံၣ်ဘူးတၢ်ဂီၤ, ယဲစ့ၢ်ဘၣ်ယတထံၣ်ဘူးဘၣ်. ဘၣ်ဆၣ်သနာ်က့ဒီး မ့ၢ်လၢအဝဲသ့ၣ် အစိာ်ဒၣ်ဝဲ အခ့အခါဒၣ်ဝဲ ဒိးန့ၢ်တၢ်သးခုကစီၣ် လီၤတံၢ်လီၤဆဲး, ဒီးအတၢ်န့ၢ်သါအဝဲန့ၣ် ဟ့ၣ်ခီဟ့ၣ်နီၤဝဲဒၣ်လၢခံတစိၤ, ဒီးအခဲအံၤ ပဒိးန့ၢ်ဘၣ် အဝဲအတၢ်ဟ့ၣ်သါလၢပတၢ်အိၣ်မူန့ၣ်လီၤ. အဃိသတးဒီးတနံၤညါအံၤ ပဝဲသ့ၣ်ကိးဂၤဒဲး ပကဘၣ်ဆိကမိၣ်ထီၣ်လၢ ပတၢ်န့ၢ်သါန့ၣ်တၢ်မနုၤလဲၣ်. ဒီးပကဟ့ၣ်သါဆူစိၤလၢခံတစိၤတၢ်မနုၤလဲၣ်န့ၣ်လီၤ. ယသးအိၣ်ပာ်ဖျါဝဲဒၣ် အဝဲဒုးဖျါလၢဖံတဂၤလံဘၣ်နီၤ. မ့ၢ်ကခွါယသးဝံၣ်တ့ၢ်ဝဲဒၣ် အိၣ်ဆူၣ်လၢစၢ်ပူၤ တၢ်သးဝံၣ်အဝဲန့ၣ် အဂံၢ်ထံး ဟဲဝဲဒၣ်ဒ်အံၤ, တၢ်သးဝံၣ်အခိၣ်တီန့ၣ် Be strong in the Lord. ဒီးပှၤလၢအကွဲးတၢ်သးဝံၣ်ဝဲအံၤန့ၣ် မ့ၢ်ဝဲဒၣ် ပိာ်မုၣ်တဂၤ, ပိာ်မုၣ်တဂၤ, ဒီးအဂီၢ်ဖိဖျါဝဲန့ၣ်န့ၣ် မဟါကၢၣ်တဟါကၢၣ်မး ပှၤတီၢ်လီၤဝဲဒၣ်ဘၣ်ယၤ, လၢညါခီယဃုတထံၣ်ဘၣ်. တၢ်ဂီၤအဝဲအံၤအဃိန့ၣ် ဟ့ၣ်န့ၢ်က့ၤပှၤတၢ်မနုၤလဲၣ်, တဲက့ၤပှၤတၢ်မနုၤလဲၣ်. အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢပဘၣ်နၢ်ပၢၢ်အီၤလၢ အဝဲအတၢ်အိၣ်မူအတၢ်လဲၤခီဖျိ အစိၤအခ့အခါလၢအကတီၢ်ဖဲန့ၣ်န့ၣ် ပမ့ၢ်ဆိကမိၣ်က့ၤကွၢ်န့ၣ် တၢ်သးဝံၣ်အဝဲအံၤ အဝဲကွဲးဝဲဒၣ် ဖဲအဝဲဒိးဝဲဒၣ်ကဘီယူၤ ပသရၣ်ဒိၣ်အဲၣ်လီလးဒီး အဝဲမၤညီနုၢ်လီၤ. ဒီးကဘီယူၤတၢ်သးဝံၣ်ဟဲထီၣ်လီၤတယုၢ်, ဒီးကသ့ၣ်တၢ်သးဝံၣ်ကဟဲထီၣ်လီၤတယုၢ်ကတီၢ်လီၤ. အခဲအံၤ အဝဲကွဲးတၢ်သးဝံၣ်ကဲ, အဝဲတၢ်သးဝံၣ်လၢပသးဝံၣ်အီၤမုာ်, ပသးဝံၣ်အီၤပျီၤ, တုၤဒၣ်လဲာ်လၢအ thesis ဒၣ်လဲာ် အဝဲမ့ၢ်ကွဲးဝဲဒၣ် ခရံာ်ဖိဟံၣ်ဖိဃီဖိအနွံ cantata လၢအဆိကတၢၢ်, ကညီဘျၢထံအသိးအကျါ ကညီလံာ်ဖးဒိၣ်ဟဲထီၣ်လီၤတဘ့ၣ်, ဒီးအသကိးသရၣ်အ့ပြၢၣ်မိ မ့ၢ်ဒၣ်တၢ်ဆိၣ်ဂ့ၤလီၤ ပှၤကွဲးထါ, မ့မ့ၢ် Lina J Johnson အဝဲကဒီး အဝဲအတၢ်ကွဲးအတၢ်လဲၤခီဖျိတခါ တကလုာ်, အဂ့ၢ်ဒ်လဲၣ်, အဝဲဒိးဒီးကဘီယူၤဖဲအဝဲဘၣ်လဲၤဝဲဒၣ် အဖုအတၢ်ပာ်လီၤအဒဲဟီၣ်ခိၣ်အခါ, မ့ၢ်ပှၤအမဲရကၤဖိ, ဒီးဒိးဝဲဒၣ်ကဘီယူၤန့ၣ် ကလဲၤပာ်လီၤအဖု, ဒီးအကျါန့ၣ် အတၢ်စူၢ်တၢ်နာ် ဟ့ၣ်ဂံၢ်ဟ့ၣ်ဘါက့ၤအီၤ, ဒီးအဝဲကွဲးဝဲဒၣ် အဝဲန့ၣ်မ့ၢ်ဝဲဒၣ် တၢ်န့ၢ်သါတခါလၢအဝဲပာ်တ့ၢ်နံၤဝဲဒၣ်လၢ ဟီၣ်ခိၣ်ဒီဘ့ၣ် ပှၤလၢအဖးသ့ကလၤဝါတၢ်သးဝံၣ် ကိးဂၤဒဲးသးဝံၣ်သ့, ပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, တစူၢ်က့ၤနာ်က့ၤတၢ်မ့ၢ်ဂ့ၤ, အတၢ်န့ၢ်သါတခါလၢသးအတၢ်ဃုတၢ်မုာ်ဖဲအဝဲဒိးထီၣ်ဝဲဒၣ် အဖု ကလဲၤပာ်လီၤက့ၤအဖုအဒဲဟီၣ်ခိၣ်အခါလၢကဘီယူၤ, နၤနၤယၤယၤ ပဒိးစၢ်ပသးသ့လီၤ. နဟံၣ်ဖိဃီဖိ, ဒူၣ်ဖိထၢဖိ, မိၢ်ပၢ်ဖံဖုသရၣ်သမါ, ဖိမုၣ်ဖိခွါ, ဘူးတံၢ်ဆွေမျိုး တဂၤဂၤမ့ၢ်လီၤမၢ်န့ၣ် ပသးကဘၣ်အသးဒ်လဲၣ်. ဘၣ်ဆၣ်က့န့ၣ် တၢ်စူၢ်တၢ်နာ်လၢအဝဲမၤန့ၢ်သါဝဲဒၣ်န့ၣ် အဝဲပာ်တ့ၢ်ကွံာ်ဝဲဒၣ် လၢပဂီၢ် ဒီးဟ့ၣ်သါပှၤခဲအံၤသး, ပဝဲဆီထံသီတၢ်အိၣ်ဖှိၣ် အဝဲသ့ၣ်ပသးဝံၣ်ဘၣ်မၢကၢၢ် ခွါယဲၢ်န့ၣ်, ဒီးပဘၣ်စံးဘျုးစ့ၢ်ကီး ပမိၢ် Caroline ဒွ့, အခဲအံၤဒုးက့ၤအိၣ်လၢတဝဲၢ်အဲၣ်အဲၣ်တၢ်အိၣ်ဖှိၣ်, အဝဲစ့ၢ်ဘၣ်မၤသကိးတၢ်လၢတၢ်သူၣ်ဝံၣ်သးဆၢတၢ်မၤဖံးတၢ်မၤအကျိၤအကွာ်, အဝဲကွဲးကျိာ်ထံက့ၤလၢကညီကျိာ်ဒီးပသးဝံၣ်ဘၣ်န့ၣ်လီၤ. အဃိသတး အဝဲသ့ၣ်အတၢ်န့ၢ်သါတၢ်စူၢ်တၢ်နာ်တမံၤန့ၣ် ကဲထီၣ်ဝဲဒၣ်လၢပဂီၢ်လၢတၢ်ဂံၢ်တၢ်ဘါတခါလၢဟ့ၣ်သါတ့ၢ်ပှၤအဃိန့ၣ်လီၤ. တၢ်သးဝံၣ်ခံယုၢ်တယုၢ်လၢမၢကၢၢ်ပသးဝံၣ် ကမျၢၢ်ကိးဂၤဒဲးပသးဝံၣ် He keeps me singing. အဝဲဒုးသးဝံၣ်ယၤ, တၢ်သးဝံၣ်ဝဲလၢပကနၢ်ဟူပူၤ, ယကွဲးလၢလဲၤဆူညါပူၤဝံၤလံ ယဆိကမိၣ်, ဒီး အဝဲပှၤလၢအကွဲးတၢ်န့ၣ်မ့ၢ်ဝဲဒၣ် Luther B. Bridges, ဒီး Luther B. Bridges တဂၤအံၤန့ၣ် မ့ၢ်ပှၤမၤတၢ်သးခုကစီၣ်သရၣ်တဂၤ, အကတီၢ်ဘၣ်လၢပှၤ အဝဲဘၣ်လဲၤဝဲဒၣ် revival meeting အခါန့ၣ် ကဲထီၣ်ဝဲဒၣ်လၢ ဘၣ်ပာ်တ့ၢ်အမါ ဒီးအဖိခွါသ့ၣ်တဖၣ် အဖိသ့ၣ်တဖၣ်လၢအမံၤပှၢ်အဟံၣ်, ဒီးအဝဲလဲၤလီၤ. လဲၤတုၤလၢန့ၣ်မၤဝဲ revival အတၢ် meeting တၢ်ဖံးတၢ်မၤဝံၤဒီး ပှၤတဂၤဟဲဆူ နၤန့ၣ် Luther B. Bridges ဧါ, အဝဲတဲမ့ၢ်, ယကဘၣ်တဲနၤဒ်လဲၣ် ယတဲတဘၣ်ဘၣ်, အဂ့ၢ်ဒ်လဲၣ်, လၢအပူၤကွံာ်အနၤန့ၣ် နမါဒီးနဖိသ့ၣ်တဖၣ် မ့ၣ်အူအီၣ်ဝဲဒၣ်နမံၤပှၢ်အဟံၣ်ဒီး စူးကွံာ်သးလံ. လၢတၢ်လီၤမၢ်အပူၤန့ၣ် Luther B. Bridges down ဝဲဒၣ် အသးတမုာ်ဖးဒိၣ်, ဘၣ်ဆၣ်က့ အဝဲဟံးန့ၢ်က့ၤတၢ်ဂံၢ်တၢ်ဘါ ဒီးမ့ၢ်ကပသးဝံၣ်မုာ်နီၤ, ယ့ၣ်ၡူး, ယ့ၣ်ၡူး, ယ့ၣ်ၡူး မံၤအမုာ်ကတၢၢ်, မၤပှဲၤယတၢ်မိၣ်န့ၣ် ဒုးသးဝံၣ်ယၤဖဲယလဲၤ, ပသးဝံၣ်အီၤမုာ် ဘၣ်ဆၣ်က့ ပှၤလၢအကွဲးတၢ်တဂၤအံၤ အတၢ်လဲၤခီဖျိအတၢ်န့ၢ်သါန့ၣ် တမ့ၢ်အမုာ်အလၢ်ဘၣ်. လၢတၢ်တမုာ် လၢတၢ်ဘၣ်ဒိဘၣ်ထံး တၢ်သူၣ်လီၤဘှံးသးလီၤဘှါအပူၤန့ၣ် အဝဲဟ့ၣ်သါတ့ၢ်ပှၤ, ဒီးအခဲအံၤန့ၣ် ကဲလီၤပတၢ်န့ၢ်သါ လၢပကသးဝံၣ်အီၤ, ဒီးကဲထီၣ်ပတၢ်စံးဘျုးစံးဖှိၣ်ယွၤ, ဒီးတၢ်ဝဲန့ၣ်န့ၣ် ပပာ်တ့ၢ်ဖဲတသ့ဘၣ်. ပကဘၣ်ဟ့ၣ်သါက့ၤ ပဖိပလံၤ, လၢစူၤလၢကဟဲအသီ. အဃိသတးဒီးတနံၤညါအံၤန့ၣ် န့ၢ်သါဟ့ၣ်သါအဂ့ၢ်ဖိ ယဆိကမိၣ် သုကဆိကမိၣ်ထီၣ်သ့ထီၣ်တစဲး, ပကဆိကမိၣ်ကဒီး လံာ်စီဆှံအတၢ်မ့ၢ်တၢ်ပာ်ဖျါဝဲဒၣ် တတီၤခံတီၤဖိ, ဒီးပကဆိကမိၣ်သကိး ပတၢ်န့ၢ်သါဟ့ၣ်သါအဂ့ၢ်န့ၣ်တက့ၢ်. 1 စီၤပၤ 21 န့ၣ် ပမ့ၢ်ဖးန့ၣ် ပသ့ၣ်ညါကိးဂၤဒဲး, စီၤနၤဘိးအစပံးလီၢ်အဂ့ၢ်န့ၣ် ပသ့ၣ်ညါဘၣ်. တၢ်လၢစီၤနၤဘိးန့ၣ် အဝဲအစပံးအလီၢ်န့ၣ်အိၣ်လၢဖဲလဲၣ်, အိၣ်ဝဲဒၣ်လၢစီၤပၤအဃၣ်အနီအကပၤဖိ, စီၤပၤအဃၣ်အနီန့ၣ်အိၣ်လၢဖဲလဲၣ်, အိၣ်ဝဲဒၣ်လၢဝ့ၢ်ယံးစရ့လးအလီၢ်, ဒီးအကပၤဖိန့ၣ် နၤဘိးစပံးအလီၢ်ဖိအီၤ, ဘၣ်ဆၣ်စီၤပၤအဃၣ်န့ၣ်အဲၣ်နၢၤတၢ်, သးလီဝဲဒၣ်, သးလီဝဲဒၣ် နၤဘိးအလီၢ်အကျဲအဝဲန့ၣ်, အစပံးလီၢ်ဝဲန့ၣ် တဲဝဲဒၣ်, ဟ့ၣ်ယၤ ပျဲ, ဟ့ၣ်ယၤ, ယကဟံးန့ၢ်နစပံးလီၢ်, ဒီးယကဟ့ၣ်က့ၤနၤတၢ်လီၢ်အဂ့ၤလၢကြၢးဒီး, ဒီးယကဟ့ၣ်နၤ, ပျဲယဟံးန့ၢ်နစပံးလီၢ်. စီၤပၤဘၣ်ဆၣ်က့ တတဲလၢနဘၣ်ဟ့ၣ်ယၤ, တတဲဆူၣ်ဘၣ်, ပျဲ, ပာ်အသးဒ်သိးပာ် ဆီၣ်လီၤအသးလိၤလိၤ, ပျဲယဟံးန့ၢ်နစပံးလီၢ်. ဘၣ်ဆၣ် ပဝဲသ့ၣ်ပမ့ၢ်ဖးလံာ်စီဆှံ ပနၢ်ဟူတ့ၢ်လံတၢ်ကစီၣ်အဝဲအံၤ တလိၣ်ယတဲအါအါဘၣ်. အဝဲအတၢ်စံးဆၢ, ဒီးလံာ်စီဆှံလၢယကွဲးလၢ screen ဖီခိၣ်န့ၣ် မ့ၢ်ဝဲဒၣ် ခ့ခါကညီကျိာ်, ခ့ခါစှီၤကျိာ်န့ၣ်လီၤ. ယန့ၢ်သါဘၣ်စပံးလီၢ်အံၤ လၢယမိၢ်ပၢ်ဖံဖုလၢပျၢၤတဖၣ်အအိၣ်. နၢ်ပၢၢ်တဲဝဲဒၣ်လၢ အဝဲအံၤန့ၣ်မ့ၢ်ဝဲဒၣ် ယမိၢ်ယပၢ်ယဖံဖုလၢပျၢၤတဖၣ် ဟ့ၣ်န့ၢ်သါယၤ, အဃိသတးဒီး မ်ယွၤတြီယၤလၢယကပျဲနမၤန့ၢ်အီၤ. စီၤပၤဘၣ်ဆၣ်က့ ဘၣ်ထွဲဒီးတၢ်န့ၢ်သါတခါအံၤန့ၣ် ပထံၣ်ဘၣ်လၢ အဝဲတြီဝဲဒၣ် တဟ့ၣ်ဘၣ်, မ့ၢ်လၢမိၢ်ပၢ်ဖံဖု အတၢ်ဟ့ၣ်သါအဃိသတး, အတၢ်န့ၢ်သါလၢအဝဲမၤန့ၢ်လၢ မိၢ်ပၢ်ဖံဖုသ့ၣ်တဖၣ်အတၢ်ဟ့ၣ်သါအဃိသတး ပမ့ၢ်ကွၢ်က့ၤလၢလံာ်တၢ်ဘူၣ်တၢ်ဘါ, လံာ်တၢ်ဘူၣ်တၢ်ဘါအဝဲအံၤန့ၣ် လံာ်တၢ်ဘူၣ်တၢ်ဘါအခီၣ်ထံးန့ၣ် ပမ့ၢ်ကွၢ်လၢ မ့ၣ်စံၣ်ကျိာ်န့ၣ် ပကသ့ၣ်ညါဘၣ်ဝဲလၢ 3 မိၤၡ့ 25, 23 န့ၣ် တဲဝဲဒၣ်လၢ သုဟီၣ်ခိၣ်န့ၣ် တဘၣ်ဆါလီၤကွံာ်လီၤထူလီၤယိာ်ဘၣ်. တၢ်န့ၣ် အံၣ်စရ့လးဖိသ့ၣ်တဖၣ် ကစၢ်ယွၤသိၣ်တခါ အဝဲသ့ၣ်လၢ တဘၣ်ဆါလီၤ အစုလီၢ်ခီၣ်ခိၣ်ဘၣ်. ဟီၣ်ခိၣ်ကဝီၤသ့ၣ်တဖၣ်လၢအဝဲသ့ၣ်ဒ်န့ၣ်ဘၣ်. မ့ၢ်ဆါဒၣ်ကယဲၢ် ကဘၣ်ဆါဒၣ်လၢအဒူၣ်အဒူၣ်ဒၣ်ဝဲလီၤ. ပှၤတခီဘီမုၢ်အဝဲသ့ၣ်တဘၣ်ဆါဘၣ်. အဝဲန့ၣ်န့ၣ် လံာ်စီဆှံအတၢ်နဲၣ်ကျဲ လၢအိၣ်လၢ 3 မိၤၡ့ညါပူၤ ဒီးလံာ် 2 မိၤၡ့လၢပကိးလၢလံာ်တၢ်ဂံၢ်န့ၣ် အံၣ်စရ့လးကိးဂၤဒဲး အစုလီၢ်ခီၣ်ခိၣ် ကဘၣ်အိၣ်တ့ၢ်, ကဘၣ်အိၣ်တ့ၢ်ဘၣ်ထွဲဒီးအဒုၣ်ဒၣ်ဝဲ, ကဘၣ်အိၣ်တ့ၢ်, ကဘၣ်အိၣ်တ့ၢ်ဒီးအဒုၣ်ဒၣ်ဝဲ, တဘၣ်ဆါနါစိၤတၢ်ဘၣ်. အဃိသတးဒီးပသ့ၣ်ညါသ့ဝဲလၢ စီၤနၤဘိးတဂၤအံၤ သ့ၣ်ညါအမူအဒါ, အမူအဒါလၢတၢ်မနုၤလဲၣ်, ကဘၣ်ပၢၢ်ဝဲဒၣ်အစုလီၢ်ခီၣ်ခိၣ် ဟးဆါနါစိၤနါတီၤတသ့ဘၣ်. ကမၤန့ၢ်ထဲလဲၣ်ထဲလဲၣ်ဘၣ်ဆၣ်, စီၤပၤတဲအီၤထဲလဲၣ်ဘၣ်ထဲလဲၣ်ဘၣ်ဆၣ်, အဝဲတဘၣ်ဆါဘၣ်န့ၣ် သ့ၣ်ညါအမူအဒါ, ဒီးဟံးန့ၢ်အခွဲးအယာ်လၢအဝဲတြီဝဲဒၣ်. အဆၢပကကွၢ် ကဲလီၤသးဒ်လဲၣ်. စီၤပၤအဃၣ်, အသူၣ်တမုာ်သးတမုာ်ဖးဒိၣ်, အသူၣ်ဒိၣ်သးဖျိးဖဲန့ၣ်, ဒီးတအီၣ်တအီတၢ်ဘၣ်. ဒီးပှၤကူၣ်ထီၣ်တၢ်လၢအဝဲအဂီၢ်န့ၣ် မ့ၢ်ဝဲဒၣ်အမါ, အမါယံစပ့လး, တဲအီၤ ဘၣ်မနုၤတအီၣ်တၢ်လဲၣ်, ဘၣ်မနုၤလဲၣ် သံကွၢ်ဒီး သ့ၣ်ညါက့ၤတၢ်ဂ့ၢ်တၢ်ဝီခဲလၢာ်ခဲဆ့ခါန့ၣ်, မါတဂၤ, ပမ့ၢ်ကွၢ်ဒုးလၢ နီၢ်ဒီမါဝၤဒုး မါန့ၣ်မၤစၢၤဝၤန့ၣ်, ဘၣ်ဆၣ်တတီဘၣ်, တမ့ၢ်တတီဘၣ်, တမၤစၢၤလၢအတီအလိၤအကျဲဘၣ်, ကျဲမ့ၢ်ကျဲတီတမ့ၢ်ဘၣ်. အဝဲကွဲးလီၤတၢ်ပြၢဆူအပှၤရၢအိၣ်, မၢကိးဖှိၣ်ဝဲဒၣ်ပှၤဂီၢ်မုၢ်, ဒုးဆ့ၣ်နီၤဝဲဒၣ်စီၤနၤဘိး လၢတၢ်လၤတၢ်ကပီၤအဂီၢ်, ခီၣ်ထံးအီၤန့ၣ် ဟီလိၣ်လိၣ်လီၤ. ဘၣ်ဆၣ်နာ်သက့ဒီး ဖဲအဝဲဆ့ၣ်နီၤဝဲဒၣ်လၢတၢ်လၤတၢ်ကပီၤအလီၢ်န့ၣ်, ပှၤအၢခံဂၤ ဒ်ဘၣ်တၢ်နဲၣ်အီၤကျဲအသိး အုၣ်အသးလၢ အဝဲန့ၣ်မ့ၢ်ပှၤလၢအဆိၣ်ယွၤဒီးစီၤပၤလီၤ. ပှၤလၢအဆိၣ်ယွၤဒီးစီၤပၤလီၤ. အဃိသတးဘၣ်တၢ်ကွံာ်သံအီၤ, ထူးထီၣ်ကွံာ်လၢဝ့ၢ် လၢ ဝ့ၢ်ချၢဒီးဘၣ်တၢ်ကွံာ်သံအီၤလီၤ. ပမ့ၢ်ဆိကမိၣ်န့ၣ် စီၤနၤဘိး အဝဲမၤအဂ့ၤကတၢၢ်လီၤ. ဒ်အမ့ၢ်ဝဲဒၣ်အံၣ်စရ့လးဒူၣ်ဖိထၢဖိတဂၤအသိး အဝဲပၢၢ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ဆူလီၢ်ခီၣ်ခိၣ်လၢအဝဲပၢၢ်တခါအံၤအဃိ အဝဲဘၣ်သံလီၤန့ၣ် ပတဲသ့, တဲသ့. အဃိသတးဒီးအခဲအံၤန့ၣ်လၢပကျါ ပှၤဒိကနၣ်တၢ်သ့ၣ်တဖၣ် ယဒိးမၢသုဆိကမိၣ်ထီၣ်က့ၤတၢ်ဂ့ၢ်တခါ, အခဲအံၤန့ၣ် ပဝဲသ့ၣ်ကိးဂၤဒဲး ပသ့ၣ်ညါ ပထံလီၢ်ကီၢ်ပူၤတၢ်အိၣ်အသး, ဒီးပဒီပုၢ်ဝဲၢ်တနီၤ ဘၣ်သ့ၣ်သ့ၣ် သုတအိၣ်ဘၣ်လၢသုဟံၣ်သုဃီဘၣ်, တၢ်လီၤမုၢ်လီၤဃာ်လၢကအိၣ်ဝဲဒၣ်, ဘၣ်ဆၣ်သနာ်က့ ယနာ်သပှၢ်တၢၢ်လၢ သုပၢၢ်တ့ၢ်လံအဂ့ၤကတၢၢ်လီၤ. သုပၢၢ်တ့ၢ်လံအဂ့ၤကတၢၢ်, ဆူလီၢ်ခီၣ်ခိၣ် တၢ်ဖံးတၢ်မၤ, တၢ်အီၣ်ဘူၣ်အီကျဲအကျိာ်အကွာ်လၢသုမၤတ့ၢ်လံလၢသုလီၢ်ကဝီၤန့ၣ် အဂ့ၤကတၢၢ်လီၤ. ပှၤလၢအမၤတရီတပါတဂၤန့ၣ် ကစၢ်ယွၤကဟ့ၣ်ကၣ်က့ၤဒၣ်ဝဲ ဘၣ်ဆၣ်လၢပကနီၢ်ကစၢ်ဒၣ်ဝဲန့ၣ် တၢ်စူၢ်တၢ်နာ် မီၢ်အသူ တလီၤတူာ်လီၤကာ်န့ၣ်တဂ့ၤ. အဝဲန့ၣ်မ့ၢ်ဝဲဒၣ် တၢ်ဆိကမိၣ်တခါဖိလၢ ပဂ့ၢ်ဆိကမိၣ်ထီၣ်န့ၣ်လီၤ. စီၤနၤဘိတန့ၢ်ဘၣ်တၢ်အခွဲးအယာ်လၢ ကဟ့ၣ်သါဘၣ်အတၢ်န့ၢ်သါဘၣ်. ကစၢ်ယွၤ, ပမ့ၢ်တဲက့ၤလၢ လံာ်စီဆှံထူယွၤကျိာ်အကျဲန့ၣ် နၤဘိတန့ၢ်သါဘၣ်, တဟ့ၣ်သါဘၣ်အတၢ်န့ၢ်သါဆူစၢၤသွဲၣ်သီဘၣ်. အနီၢ်ကစၢ်လီၤမၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ လံာ်စီဆှံတၢ်မ့ၢ်တၢ်တီ ဟ့ၣ်ကဒီး, ဟ့ၣ်ဂံၢ်ဟ့ၣ်ဘါကဒီးပှၤတၢ်တခါ, ဟ့ၣ်ဂံၢ်ဟ့ၣ်ဘါကဒီးပှၤတၢ်တခါန့ၣ် ဖျါဝဲဒၣ်ဖဲ 2 တံၤမသ့း 1 အဆၢဒိၣ် 1 အဆၢဖိ 5 ကးန့ၣ်, စီၤပီလူးထံၣ်ဝဲဒၣ်, သရၣ်ဖးဒိၣ်စီၤပီလူးထံၣ်ဝဲဒၣ်စီၤတံၤမသ့း, ဒီးအဝဲထံၣ်ဝဲဒၣ်လၢစီၤတံၤမသ့းအညါပူၤန့ၣ် တၢ်စူၢ်တၢ်နာ်တံၢ်နီၣ်အိၣ်လၢအပူၤ, ဒီးတဘျီဃီစီၤပီလူးသ့ၣ်ညါဝဲဒၣ်, အဝဲန့ၣ် တၢ်စူၢ်တၢ်နာ်တကလုာ်အိၣ်ဝဲဒၣ်လၢအဖံ နီၢ်လိအ့ၣ်ဒီးအမိၢ်နီၢ်အူရနံအပူၤန့ၣ်လီၤ. အူနံက့ၤအပူၤန့ၣ်လီၤ. ဒီးစီၤပီလူးန့ၣ် လၢတၢ်ပာ်ကဖၢလၢသးပူၤ လၢတၢ်သူၣ်ခုသးခုအပူၤ, ပမ့ၢ်တဲဒီး ပာ်ထီၣ်အစုလၢစီၤတံၤမသ့းအလိၤ, ဒီးစီၤတံၤမသ့းဖိတဂၤအံၤ ပှၤသးစၢ်ဘၣ်ဆၣ်သနာ်က့ ကဲထီၣ်ဝဲဒၣ်ယွၤအပှၤဃုထၢ အဝဲန့ၣ်မ့ၢ်အသးပှဲၤဒီး ယွၤအသးပှဲၤဝဲဒၣ်လၢအအိၣ်, တၢ်စိတၢ်ကမီၤ တၢ်အဲၣ်တၢ်ကွံ တၢ်ပၢၢ်သူၣ်ပၢၢ်သး ခဲလၢာ်ခဲဆ့လၢပှဲၤဝဲဒၣ်, ဒီးတဘၣ်မဲာ်ဆှးလၢတၢ်အုၣ်အသးလၢအကစၢ်အဂီၢ်ဘၣ်န့ၣ် ပှၤကိးဂၤဒဲးအုၣ်အသး, အဂ့ၢ်ဒ်လဲၣ်, တၢ်လၢအဝဲမၤတ့ၢ်ဝဲဒၣ်သ့ၣ်တဖၣ်န့ၣ် စီၤပီလူးထံၣ်ဝဲဒၣ်ဒီး သ့ၣ်ညါဝဲဒၣ်လၢစီၤတံၤမသ့းပှၤဒ်လဲၣ်တကလုာ်, ဒီးအဝဲအုၣ်အသး, ဒီးဃုာ်ဒီးတၢ်နးတၢ်ဖှီၣ်ဒီးယၤလၢတၢ်သးခုကစီၣ်အဂီၢ်စ့ၢ်ကီး မ့ၢ်စီၤပီလူးန့ၣ် သူၣ်ခုသးခုတူၢ်လိာ်ဝဲဒၣ်, ဒီးပာ်ကဖၢလၢအသးလၢစီၤတံၤမသ့းန့ၣ်လီၤ. စီၤတံၤမသ့းအတၢ်ဒိၣ်တုာ်ခိၣ်ပှဲၤလၢတၢ်စူၢ်တၢ်နာ် အဝဲန့ၣ်တကလုာ်န့ၣ် အဝဲမၤန့ၢ်လၢဖဲလဲၣ်. ပဂ့ၢ်ဆိကမိၣ်ထီၣ်, အါတက့ၢ်ပှၤတဲဒၣ်ထဲန့ၣ်လီၤ. ဘၣ်ဆၣ်ယဲယဒိးဆိကမိၣ်အါထီၣ်, စီၤတံၤမသ့း ဘၣ်မနုၤအဃိ စီၤပီလူးဘၣ်ကတိၤဒိၣ်အီၤလဲၣ်. ပာ်အစုလၢအလိၣ်ဒီးသူၣ်ခုသးခုလဲၣ်. တၢ်ခဲလၢာ်ခဲဆ့ပမ့ၢ်ကွၢ်က့ၤန့ၣ် အဝဲန့ၣ် တၢ်စူၢ်တၢ်နာ်တမံၤအံၤန့ၣ် စီၤတံၤမသ့း န့ၢ်သါဘၣ်လၢ အဖံဒီးအမိၢ်အတၢ်ဟ့ၣ်သါအပူၤန့ၣ်လီၤ. စီၤတံၤမသ့း မၤန့ၢ်ဝဲဒၣ် တၢ်စူၢ်တၢ်နာ်အမ့ၢ်အတီ ဂၢၢ်ကျၢၤတံၢ်နီၣ်ဝဲဒၣ်လၢ အမိၢ်ဒီးအဖံအိၣ်န့ၣ်လီၤ. အဂ့ၢ်ဒ်လဲၣ်, ပမ့ၢ်ကွၢ်က့ၤတၢ်ကွဲးသ့ၣ်တဖၣ်န့ၣ် ပကထံၣ်ဘၣ်လၢ စီၤပီလူးထံၣ်ဝဲဒၣ်စီၤတံၤမသ့းအဆိကတၢၢ်န့ၣ် ဘၣ်တၢ်ပာ်ဖျါဝဲဒၣ်လၢလံာ်မၤတၢ်အဆၢဒိၣ် 16:1 န့ၣ် အမိၢ်န့ၣ်မ့ၢ်ပှၤယူဒၤမုၣ်, အပၢ်န့ၣ်မ့ၢ်ဝဲဒၣ်ပှၤကရံး, ဒီး ဖဲန့ၣ်အကတီၢ်ဒၣ်လဲာ် စီၤပီလူးန့ၣ်သ့ၣ်ညါဝဲဒၣ်ခီဖျိ ပှၤအုၣ်အသးကဒဲကဒဲလၢဝ့ၢ်လူစံပြၣ်, ဝ့ၢ်အံၤကနံၣ်ခဲလၢာ်အုၣ်အသးလၢစီၤပီလူးအတၢ်, စီၤတံၤမသ့းအတၢ်ဂ့ၢ် ဒီးလံာ်တဘ့ၣ်ကွဲးဝဲဒၣ်န့ၣ် ယဖးဘၣ်ဝဲဒၣ်လၢ တၢ်လၢပသ့ၣ်ညါသလးန့ၣ် ပပာ်သူၣ်ပာ်သးလၢစီၤပီလူးလဲၤတၢ်လၢတၢ်သးခုကစီၣ် first mission, second mission, third mission ပကတဲလၢသၢဘျီန့ၣ်လီၤ. အန့ၣ် ပှၤတူၢ်လိာ်တခါဒ်န့ၣ် တၢတဘျီအခါန့ၣ် လံာ်တဘ့ၣ်ပာ်ဖျါဝဲဒၣ်လၢ စီၤပီလူးအတၢ်လဲၤတၢတဘျီအခါန့ၣ် ထံၣ်လီၤအသးဒီး အဖံနီၢ်လိအ့ၣ် အမိၢ်နီၢ်အူနံကံၣ်, ဒီးအကတီၢ်ဖဲန့ၣ်န့ၣ် ပှၤယူဒၤမုၢ်ခံဂၤန့ၣ် convert ပမ့ၢ်တဲ တူၢ်လိာ်က့ၤကစၢ်ခရံာ် ဒ်အမ့ၢ်ပှၤအုၣ်က့ၤခီၣ်က့ၤတဂၤ, ဒီးကဲထီၣ်ဝဲဒၣ်ပှၤခရံာ်ဖိ, အဝဲန့ၣ် အဝဲသ့ၣ်န့ၢ်သါဝဲဒၣ်လၢ စီၤပီလူးအတၢ်စံၣ်တဲၤတဲလီၤအပူၤ, ဒီးခံဘျီတဘျီ လံာ်ဝဲန့ၣ်ဆဲးပာ်ဖျါဝဲဒၣ်လၢ စီၤတံၤမသ့း အဝဲထံၣ်ဝဲဒၣ် စီၤပီလူးအတၢ်ထံၣ်ဝဲဒၣ်စီၤတံၤမသ့းန့ၣ် အဝဲလဲၤ mission ခံဝီတဝီ, ထံၣ်ဝဲဒၣ်ဖိတဂၤအံၤ ဖံမိၢ်အတၢ်မၤယုာ်ဝဲဒၣ် အတၢ်န့ၢ်သါ လၢစီၤပီလူးအအိၣ်န့ၣ် အဝဲဟ့ၣ်သါဝဲဒၣ်ဖိတံၤမသ့း လံၤခွါတံၤမသ့း, ဒီးလံၤခွါတံၤမသ့းဝဲအိၣ်ဝဲဒၣ်လၢ တၢ်စူၢ်တၢ်နာ် အဂၢၢ်အကျၢၤတံၢ်နီၢ်ဒိၣ်တုာ်ခိၣ်ပှဲၤ, အဝဲန့ၣ်န့ၣ် လံာ်ဝဲန့ၣ်ကွဲးတခါ, မ့မ့ၢ်ဒ်န့ၣ်ဒီး ဖျိဖျါဝဲဒၣ်လၢ တၢ်စူၢ်တၢ်နာ်, တၢ်စူၢ်တၢ်နာ်, တၢ်စူၢ်တၢ်နာ်တမံၤလၢ အနာ်ယွၤ တူၢ်လိာ်ဝဲဒၣ်ခရံာ်ကစၢ်ဒ်သိး အမ့ၢ်ဝဲဒၣ်အုၣ်က့ၤခီၣ်က့ၤကစၢ် တၢ်စူၢ်တၢ်နာ် တံၢ်နီၢ် ဒိၣ်တုာ်ခိၣ်ပှဲၤအံၤန့ၣ် စီၤတံၤမသ့းလဲၤမၤန့ၢ်လၢဖဲလဲၣ်. စီၤတံၤမသ့း န့ၢ်သါဘၣ်လၢအဖံဒီးအမိၢ်, ဒီးအဝဲအတၢ်အိၣ်မူတဆီဘၣ်တဆီ သရၣ်ဒိၣ်စီၤပီလူးအတၢ်ကွဲးအသိးန့ၣ် ဒိၣ်တုာ်ခိၣ်ပှဲၤဝဲဒၣ်, ဒီးကဲထီၣ်ဝဲဒၣ် ပှၤလၢအဟ့ၣ်ခီဟ့ၣ်နီၤဘၣ်တၢ်သးခုကစီၣ်န့ၣ်လီၤ. မ့မ့ၢ်ဒ်န့ၣ်ဒီး လံာ်စီဆှံတတီၤအံၤန့ၣ် တဲဘၣ်ပှၤ, ဒီးမုၢ်မဆါတနံၤညါအံၤတၢ်ဂ့ၢ်ဝဲန့ၣ်န့ၣ် ပဂ့ၢ်ဆိကမိၣ်ထီၣ် ပတၢ်န့ၢ်သါလၢပမိၢ်ပပၢ်, ပဖံပဖု, ပှၤလၢပျၢၤမိၢ်ပၢ်သ့ၣ်တဖၣ်တၢ်မနုၤလဲၣ်. ပမ့ၢ်န့ၢ်သါဘၣ်ဖုးဒၣ် ဒ်သိးစီၤနၤဘိး ဟီၣ်ခိၣ်လီၢ်ကဝီၤသ့ၣ်တဖၣ်န့ၣ်, ကျိၣ်စ့သ့ၣ်တဖၣ်န့ၣ်, တၢ်ထူးတၢ်တီၤဒီးဟံၣ်ဃီသ့ၣ်တဖၣ်န့ၣ်, ဘၣ်သ့ၣ်သ့ၣ် တၢ်ဂ့ၢ်တမံၤမံၤကဟဲပၢၢ်ထီၣ်ဝဲဒၣ်, ဒီးပသးသမူလီၤမၢ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်န့ၢ်သါဘၣ် တၢ်စူၢ်တၢ်နာ်အဂံၢ်ထံးတံၢ်နီၢ် ဒ်သိးစီၤတံၤမသ့းဒိးန့ၢ်ဘၣ်န့ၣ်, ပတၢ်န့ၢ်သါဝဲပဟ့ၣ်ခီဟ့ၣ်နီၤဆူ စၢၤသွဲၣ်သီအဂီၢ်, ဒီးပတၢ်ဟ့ၣ်သါသ့ၣ်တဖၣ်လၢအဝဲသ့ၣ်အဂီၢ်န့ၣ် ကအိၣ်တ့ၢ်ဝဲဒၣ်န့ၣ်လီၤ. အန့ၣ်န့ၣ်တၢ်အရ့ဒိၣ်တခါလၢတနံၤညါအံၤ ယဒိးဟ့ၣ်န့ၢ်, ဟ့ၣ်ခီဟ့ၣ်နီၤဝဲဒၣ် ဒီးဆိကမိၣ်ကျိာ်ထံန့ၣ်လီၤ. ဟီၣ်ခိၣ်အံၤန့ၣ်အိၣ်ဒီးတၢ်အဖီၣ်လီၤ. သရၣ်တဂၤတဲဝဲဒၣ်လၢ လၢညါခီပယီၤတဲဝဲဒၣ်လၢ ကွ့သီလဲမဆန့်က့ၤ, ဆန့်သီလဲမကွ့က့ၤလၢပယီၤကျိာ်ဘၣ်. ဘၣ်ဆၣ်သနာ်က့ အခဲအံၤတမ့ၢ်လၢၤက့ၤဒံးဘၣ်, နဖျးလီၤနမဲာ်တၢ်ကဒဲဒီး ပှၤဟါမၢ်သ့ တၢ်အၢတၢ်သီ, တၢ်တဘၣ်န့ၢ်အတီၢ်, တၢ်ဘၣ်ဒိဘၣ်ထံး ဟဲအိၣ်ပၢၢ်ထီၣ်ဝဲဒၣ်, ဟဲအိၣ်ပၢၢ်ထီၣ်ဝဲဒၣ်. အဃိသတးဒီး မုၢ်မဆါတနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢပတၢ်န့ၢ်သါ တမ့ၢ်လၢဟီၣ်ခိၣ်အတၢ်ထံၣ်ဘၣ်. ပသူၣ်ကံၢ်သးလဲအတၢ်န့ၢ်သါသ့ၣ်တဖၣ် ပကဟ့ၣ်ခီဟ့ၣ်နီၤတ့ၢ်လၢစၢၤသွဲၣ်သီသ့ၣ်တဖၣ်, အဂ့ၢ်ဒ်လဲၣ် မုၢ်တနံၤန့ၣ် ပဝဲသ့ၣ်ကိးဂၤဒဲး ပအိၣ်ဒ်လဲၣ်ဒ်လဲၣ်, ပမ့ၢ်ဒ်လဲၣ်ဒ်လဲၣ်, ပကဘၣ်က့ၤဆူယွၤအဂီၢ်ထံး ဒၢးသ့ၣ်တဖၣ် အိၣ်ခိးကွၢ်လၢ်ပကျဲ. ပမ့မ့ၢ်ဘၣ်ပှၤသ့ၣ်တဖၣ်လၢ အတီဒီးကစၢ်တုၤတၢ်လၢတၢ်ပှဲၤတစုန့ၣ်, အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ready, တၢ်တခါလၢ တံၢ်နီၢ် ဒီးဂၢၢ်ကျၢၤဝဲဒၣ်လၢ ပတၢ်မ့ၢ်တၢ်ဆူညါအဂီၢ်န့ၣ်လီၤ. ဂ့ၤလံ, ပတၢ်န့ၢ်သါမ့ၢ်တၢ်မနုၤလဲၣ်. ပကဆိကမိၣ်ကွၢ် လၢတၢ်စူၢ်တၢ်နာ်အတၢ်န့ၢ်သါန့ၣ်တၢ်မနုၤလဲၣ်. လၢလံာ်စီဆှံအပူၤ ပကဘၣ်ဆိကမိၣ်ထီၣ်က့ၤ, ဒီးလံာ်စီဆှံအပူၤန့ၣ် တၢ်မနုၤဖျါလဲၣ်. ကစၢ်ယ့ၣ်ၡူးခရံာ်မၤလိာ်ပှၤ, မၤယုၢ်တ့ၢ်ပှၤ တၢ်ဂ့ၢ်ခံထံၣ်, တၢ်ဂ့ၢ်ခံထံၣ်ဝဲန့ၣ်န့ၣ် မုၢ်မဆါတနံၤညါအံၤ မ့ၢ်ဝဲဒၣ် ပဝဲပှၤကညီဘျၢထံ ခရံာ်ဖိပှၤစူၢ်က့ၤနာ်က့ၤတၢ်ကိးဂၤဒဲး တူၢ်လိာ်ဒီးမၤသကိးဝဲဒၣ် အဝဲန့ၣ်မ့ၢ်လံာ်လၤစီဆှံတၢတထံၣ် တၢ်ဒိးဘျၢထံ နဟဲထီၣ်ဘါယွၤတဝံၤဘၣ်, နဟ့ၣ်တၢ်မၤဘူၣ်တလၢပှဲၤဒံးဘၣ်. နကဘၣ်ဒိးဘျၢထံ, နမ့ၢ်နာ်ကစၢ်ခရံာ်ဒ်အမ့ၢ်ပှၤအုၣ်က့ၤခီၣ်က့ၤနၤတဂၤန့ၣ် နကဘၣ်ဒိးဘျၢထံ. ဘၣ်ဆၣ်တၢ်ဒိးဘျၢထံန့ၣ်မ့ၢ်ဒၣ်တၢ်ပနီၣ်တခါလီၤ. တၢ်ဒိးဘျၢထံဝဲန့ၣ်န့ၣ်မ့ၢ်ဒၣ် တၢ်တခါလၢ ပပာ်ဖျါထီၣ်လၢကမျၢၢ်ကိးဂၤဒဲး ပှၤအုၣ်အသးလၢ ယမ့ၢ်ကစၢ်ခရံာ် အပျဲၢ်အဘီၣ်အဖိတဂၤ လၢကစၢ်ခရံာ်ပှ့ၤက့ၤလၢအသွံၣ်စီဆှံလီၤ. တၢ်ပနီၣ်တခါ ပကဘၣ်ဘျၢထံ. ပှၤတနီၤနီၤ နာ်ယွၤ ဘူၣ်တၢ်ဘါတၢ် တဘျၢထံဒံးဘၣ်, ကိးဒံး ယကမၤတၢ်ဒဲးဘးဒံး, ခဲကမၤယကဘျၢထံ အိၣ်တနီၤဒံး, တမ့ၢ်ဘၣ်. ဒ်သိးမ့ၢ်ကဲယတဲအသိး, နမဲာ်ချံတဖျါမဲာ်အတီၢ်ပူၤ နသးသမူမံၤယူၢ်ကွံာ်န့ၣ်, တၢ်အုၣ်က့ၤခီၣ်က့ၤအကစၢ် နတၢ်တူၢ်လိာ် နတၢ်အုၣ်အသး တဖျါထီၣ်လၢ ပှၤကမျၢၢ်အမဲာ်ညါဘၣ်. အဝဲန့ၣ်န့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. ခံထံၣ်တထံၣ်လၢ ကစၢ်ခရံာ်မၤယုၢ်တ့ၢ်ပှၤန့ၣ် ယတဲ ပနၢ်ပၢၢ်သ့ မဟါကတနွံဟီၣ်ခိၣ်ဒီဖျၢၣ် ဘူၣ်သ့ၣ်နီၣ်စီဆှံ, ဒီးပအီၣ်ဘူၣ် ပအီၣ်ကိၣ်ဒီးစပံးထံ, အဝဲန့ၣ်န့ၣ် တမ့ၢ်ပအီၣ်ကစၢ်ခရံာ်အသွံၣ်ဒီးအညၣ်ဘၣ်. မ့မ့ၢ်ဒၣ်တၢ်ပနီၣ်, တၢ်ပနီၣ်လၢ အနီၢ်ခိလီၤကလဲလီၤအသး, ဘၣ်တၢ်တူၢ်အသး, ဒီးကစၢ်ခရံာ်အနီၢ်ကစၢ်ဒၣ်ဝဲတဲဘၣ်ပှၤလၢ လံာ်လူၤကၣ် 22:19-20 န့ၣ်, မၤတၢ်အံၤလၢတၢ်သ့ၣ်နီၣ်ယၤ တမ့ၢ်လၢနကတဲဝဲဒၣ် ဒ်သိး ပထီၣ်ကၠိ ယထီၣ်ဖၠၣ်စိမိၣ်ခါ သရၣ်ဟ့ၣ် Bible study ဒီးတဲဝဲဒၣ် မုန့်စားခြင်းဟာ ခရစ်တော်ရဲ့အသားကိုစားခြင်း၊ စပျစ်ရည်သောက်ခြင်းဟာ ခရစ်တော်ရဲ့အသွေးကိုသောက်ခြင်း ဟးတဲမလၢမၤလီၤယၤ, မၤလီၤပဝဲသ့ၣ် ပသးစၢ်ပူၤလၢ ပခိၣ်နူာ်န့ၣ် ကဖိထီၣ်, ပဆိကမိၣ် ပဆိကမိၣ် ပဆိကမိၣ်, ဟုတ်တယ်မလား, သရၣ်တဲမး ဟုတ်တယ်မလား ဆိုတော့ ပဝဲ ပယၢင်တောင်ပန်တောင် ဟုတ်တယ်, အတုံမါန့ၣ် သရၣ်တဲ တမ့ၢ်ပအီၣ်ကစၢ်ခရံာ်အညၣ်ဘၣ်, တမ့ၢ်ပအီၣ်အသွံၣ်ဘၣ်. မ့မ့ၢ်တခီ ပအီၣ်ကိၣ်ဒီးစပံးထံန့ၣ် မ့ၢ်ဒၣ်တၢ်ပနီၣ်တခါလၢ ပသ့ၣ်နီၣ်ထီၣ်က့ၤအဝဲအတၢ်တူၢ်ဆါခီၣ်ဆါအသး လၢအသွံၣ်စီဆှံပှ့ၤက့ၤပှၤန့ၣ်လီၤ. တၢ်ဂ့ၢ်ခံထံၣ်အံၤန့ၣ် ပတၢ်န့ၢ်သါ ပှၤကညီဘျၢထံ ခဝ့ၡၢၣ်ဖိလံၤကိးဂၤအတၢ်န့ၢ်သါ, တၢ်န့ၢ်သါအဝဲန့ၣ် ပကဘၣ်ဟ့ၣ်ခီဆူ စၢၤသွဲၣ်သီ လၢအဝဲသ့ၣ်ကန့ၢ်သါဘၣ်, ဒီးပတၢ်ဟ့ၣ်သါဝံၤ ကမ့ၢ်ဝဲဒၣ်တၢ်အဘၣ်န့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤ မုၢ်မဆါတနံၤညါအံၤ တၢ်စူၢ်ကနာ်မး နာ်ကမၣ် ထွးတီၢ်အကလုာ်ကလုာ်မျိုးမျိုး လီၤပျံၤလီၤဖုးမး နထီၣ်လၢ line ပကိၣ်ညီအဃိသတးဒီး နဟးကနၣ်, နကနၣ်မံမုာ်ဒီးနကနၣ်လီၤ, နကနၣ်ဒီးနပာ်ထွဲလီၤ, နတဖးလံာ်စီဆှံ. ပမ့ၢ်တဖးလံာ်စီဆှံဒုး ပှၤမ့ၢ်လ့ၣ်အီၤလုၢ်အီပှၤဒီး နနၢ်မုာ်ဒီးနပီၢ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် ပတၢ်န့ၢ်သါခံထံၣ်လီၤတံၢ် လၢယသးအိၣ်ပာ်ဖျါထီၣ်က့ၤ လၢတနံၤညါအံၤ န့ၢ်သါဝဲဒၣ်ဒီး ပကဘၣ်ဟ့ၣ်သါန့ၣ်လီၤ. ပဝဲပှၤကညီဘျၢထံခဝ့ၡၢၣ်ဖိလံၤကိးဂၤဒဲး ဟီၣ်ခိၣ်ဒီဘ့ၣ် ကအိၣ်လၢမုၢ်နုာ်မုၢ်ထီၣ် ကလံၤစိးကလံၤထံး တၢ်လီၢ်ကိးပူၤဒဲး ပန့ၢ်သါလံာ်ခံဘ့ၣ်, လံာ်ခံဘ့ၣ် ပတၢ်န့ၢ်သါအိၣ်ခံဘ့ၣ်, လံာ်တၢ်န့ၢ်သါအဝဲန့ၣ်န့ၣ် ဘၣ်သ့ၣ်သ့ၣ် ပှၤတနီၤနီၤပာ်သူၣ်ပာ်သး တနီၤနီၤပတပာ်သူၣ်ပာ်သးဘၣ်. ပတၢ်န့ၢ်သါလံာ်တၢတဘ့ၣ်န့ၣ်မ့ၢ်ဝဲဒၣ်လံာ်စီဆှံ, ပတၢ်န့ၢ်သါခံဘ့ၣ်တဘ့ၣ်န့ၣ်မ့ၢ်ဝဲဒၣ်လံာ်သးဝံၣ်ကစၢ်ယွၤ. ပှၤမ့ၢ်တဖးသ့ကညီကီၢ်န့ၣ် ပှၤသးဝံၣ်တန့ၢ်ဘၣ်, အခီပညီတအိၣ်ဘၣ်, တထံၣ်ဘၣ်, music ဒုးနဒ့သ့ ဘၣ်ဆၣ်အခီပညီတအိၣ်လၢ မုၢ်မဆါတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပတၢ်န့ၢ်သါဝဲ ပပာ်လုၢ်ပာ်ပှ့ၤထဲလဲၣ်ဒုးယတဲတဘၣ်. တဘျီဘျီယထံၣ် ယဖိရၢအကျါ ထီၣ်ဝဲဒၣ်ကၠိ ဖီၣ်ထီၣ်န့ၣ် ဖီၣ်ထီၣ်လၢ လံာ်စီဆှံလၢကျိာ်အဂၤ, ကျိာ်အဂၤလၢကီၢ်ပယီၤသူကျိာ်အဂၤ, ဟီၣ်ခိၣ်ဒီဘ့ၣ်သူကျိာ်အဂၤ, ကညီကျိာ်အန့ၣ် ဖးတနၢ်ပၢၢ်ဘၣ်ဒဲး ဖးတနၢ်ပၢၢ်ဘၣ်, ဖးတဖးန့ၣ် ဖိဖျါထီၣ်လၢနမ့ၢ်မၢအဖးလံာ်စီဆှံလၢကညီကျိာ်န့ၣ် ထံၣ်ထံၣ်ထးထး, ဒီးတဲဒၣ်အဝဲတဖးဘၣ်, ဖးဒၣ်လၢကျိာ်အဂၤလီၤ. ယတဲ နမ့ၢ်ပှၤကညီ, ပမ့ၢ်ပှၤကညီ, ပလံာ်စီဆှံဘၣ်ပမံတဖၣ်န့ၣ် မတၤကဖၣ် ပလံာ်စီဆှံအဝဲအံၤမး ပမ့ၢ်တန့ၢ်သါလီၤတံၢ်လီၤဆဲးလၢပမိၢ်ပပၢ်အအိၣ်န့ၣ် ပကမၤတၢ်မနုၤလဲၣ်, ပကဟ့ၣ်သါက့ၤဒ်လဲၣ်. လၢခံတခါ, အဝဲအံၤန့ၣ်န့ၣ်မ့ၢ်ဝဲဒၣ် ခံခါတခါလၢအမ့ၢ်ဝဲဒၣ် ဒ်သးဝံၣ်ကစၢ်ယွၤန့ၣ်လီၤ. ဒီးတၢ်ဂ့ၢ်အဝဲန့ၣ်အဃိသတးလၢသရၣ်ဒိၣ်အဲၣ်လီလး, ယကနၣ်ကွၢ်တၢ်ဂ့ၢ်အဝဲန့ၣ်အဃိသတးလၢယဟဲတူၢ်ဘၣ်ဖဲအံၤလီၤ. အဝဲဟ့ၣ်ယၤတၢ်ပျဲလၢ ယကကတိၤဒၣ်ဘၣ်တၢ်ဖဲအံၤအီၤလီၤ. ဒ်သးဝံၣ်ကစၢ်ယွၤ, ဒ်သးဝံၣ်ကစၢ်ယွၤန့ၣ်အိၣ်ဒီး အလုၢ်အပှ့ၤဒိၣ်မး, ပမ့ၢ်ဘၣ်တဲန့ၣ် ဒ်သးဝံၣ်ကစၢ်ယွၤညါအိၣ်န့ၣ်, ဒ်သးဝံၣ်သ့ၣ်တဖၣ်န့ၣ် အိၣ်ဝဲဒၣ်ခံကလုာ်, တၢတကလုာ်န့ၣ်တၢ်မနုၤလဲၣ်, လၢကျိာ်အဂၤ ပှၤကွဲးကျိာ်ထံက့ၤလၢကညီကျိာ် အဝဲန့ၣ်အတၢတကလုာ်, ခံခါတခါန့ၣ် ခံကလုာ်တကလုာ်န့ၣ်တၢ်မနုၤလဲၣ်, မ့ၢ်ဝဲဒၣ် ပှၤစၢၤဝဲဒၣ်လၢကညီကျိာ်လီၤ, ကညီကျိာ်လီၤ, ဒီးဘၣ်တၢ်သးဝံၣ်အီၤ, လီၤဆီတမံၤဒီး ကစၢ်ယွၤအဲၣ်ပှၤကညီထဲလဲၣ်. ဒ်သးဝံၣ်ကစၢ်ယွၤ ဒီတဘ့ၣ် နမ့ၢ်ဟးဂုာ်ကွၢ်န့ၣ်မး ပှၤကညီအမံၤ, ပှၤကွဲးလၢပှၤကညီကျိာ်တအိၣ်နီတဂၤ, တအိၣ်နီတဂၤ ယမ့ၢ်တဲကစၢ်တစဲး ယကဆှီလီၤတစဲး, အိၣ်ပှၤဂၤပှၤဂၤ, ဒ်သိး ယပှၤကလုာ်ယဲဂၤ တၢ်သးဝံၣ်ဝဲန့ၣ်န့ၣ် ပှၤကညီကွဲးအီၤ တနီၤနီၤကဒီးတၢ်သးဝံၣ်န့ၣ် ဘၣ်တၢ်ကွဲးအီၤတၢ် right လီၤ. တမ့ၢ် ကျိာ်အဂၤကွဲးကျိာ်ထံဘၣ်, မ့မ့ၢ်တကွၢ်တၢ် right လီၤ. ဘၣ်ကွဲးဝဲဒၣ်တၢ် right. ဘၣ်ဆၣ်ပှၤလၢအကွဲးတၢ် right န့ၣ် အါတက့ၢ်န့ၣ်မ့ၢ်ဝဲဒၣ် missionary သရၣ်, သရၣ်မုၣ်သ့ၣ်တဖၣ်, အဝဲသ့ၣ်တမ့ၢ်ပှၤကညီဘၣ်. ကစၢ်ယွၤတဂၤလီၤအဲၣ်တကုာ်နၤအီၤ, ကစၢ်ယွၤတဂၤ လီၤလးတကုာ်နၤအီၤ, အဂ့ၢ်ဒ်လဲၣ်, တၢ်တူၢ်ဝဲဒၣ်သးတဖျၢၣ်လၢကဘၣ်အဲၣ်ပှၤကညီ, မၤလိတကုာ်နၤပှၤကညီ, အၢသံအါသံက့ၤဖိ, အခဲအံၤပဝဲပကွဲးအၢသံအါသံက့ၤဖိ ပတကျါလီၤတံၢ်ဘၣ်. မ့မ့ၢ်ပှၤရၢသ့ၣ်တဖၣ်ကွဲးတ့ၢ်ဝဲဒၣ် ဒ်သးဝံၣ်ကစၢ်ယွၤ, နမ့ၢ်ကွၢ်က့ၤသ့လီၤအဲၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါ လၢပတၢ်န့ၢ်သါဒ်သိးသးဝံၣ်ကစၢ်ယွၤန့ၣ် အိၣ်တကနၣ် 500 ဘျဲၣ်ညါ. ပမ့ၢ်သံကွၢ်လီၤပသး, ယသးဝံၣ်ဘၣ်ပှဲၤယုာ်လဲၣ်. အယုၢ် 20 ဧါ, အယုၢ် 30 ဧါ, မ့တမ့ၢ် မ့မ့ၢ်ဒ်န့ၣ်နဆူ တၢ်အိၣ်လၢနစုပူၤ နမ့ၢ်သးဝံၣ်တဘၣ်န့ၣ် အဝဲန့ၣ် နတၢ်န့ၢ်သါကလီၤမၢ်လၢနစုပူၤ. တၢ်အိၣ်လၢနစုပူၤမး နမ့ၢ်တဟ့ၣ်န့ၢ်သါန့ၣ်, နမ့ၢ်တဟ့ၣ်သါက့ၤ, ယကိးဒၣ်သရၣ်ဟ့ၣ်သါအမံၤကဒဲကဒဲလီၤ. အဝဲမံခ့တသ့လၢၤက့ၤ, ယကိးအမံၤခဲခဲအံၤ. အဃိသတးဒီးယမ့ၢ်ဘၣ်တဲန့ၣ်, ပမ့ၢ်ဆိကမိၣ်ကွၢ်န့ၣ် လံာ်စီဆှံလၢပှၤကညီကျိာ်, ဒ်သးဝံၣ်လၢပှၤကညီကျိာ်, အဝဲအံၤန့ၣ် အခဲအံၤအိၣ်လၢပစုပူၤ, နမ့ၢ်တပှ့ၤဒၣ်လဲာ် န download လၢ internet ညါအိၣ်န့ၣ် apps လၢနသူသ့, နမ့ၢ်ဒိးပှ့ၤဒီးနပှ့ၤသ့, တကးဒ်သိးလၢညါခီဘၣ်, ကျိၤကျဲအိၣ်အါဆံ, အဝဲအံၤန့ၣ်မ့ၢ်ပတၢ်န့ၢ်သါ, နကဟ့ၣ်သါဒ်လဲၣ်. အဝဲန့ၣ်ကျိၤကျဲတခါလၢပကဘၣ်ဆိကမိၣ်ထီၣ်န့ၣ်လီၤ. American professional tennis ပှၤလိာ်ကွဲတဂၤအမံၤန့ၣ် မ့ၢ်ဝဲဒၣ် Arthur Robert Ashe. အဝဲန့ၣ်ပှၤသူဖံးဖံး, တၢ်လၢတသ့ၣ်ညါနီၤ ကီၢ်အမဲရကၤန့ၣ် ထံဒိၣ်ကီၢ်လဲၢ်, ဘၣ်ဆၣ်က့န့ၣ် အဝဲသ့ၣ်အိၣ်ဒီးအဒူၣ်အဆၢ, ပှၤဝါဖံးဖိ ပှၤသူဖံးဖိလၢညါခီန့ၣ် ကနိလီၤအသးန့ၣ်, အခဲအံၤန့ၣ် ပကွၢ်လီၤလၢ တၢ်ကစီၣ်ညါဝံၤလၢန့ၣ် ကိညၢ်ထီၣ်ဖးဒိၣ်, အဝဲန့ၣ်မ့ၢ်ဝဲဒၣ်ပှၤသူဖံးဖိတဂၤအဃိသတး, ဘၣ်ဆၣ်က့ အဝဲအတၢ်န့ၢ်သါလၢအညါပူၤန့ၣ်တၢ်မနုၤလဲၣ်. အတၢ်န့ၢ်သါန့ၣ်မ့ၢ်ဝဲဒၣ် အဝဲကဲဝဲဒၣ် professional tennis, ပှၤဒိ tennis တဂၤ, အတၢ်ကတိၤတဲဝဲဒၣ်ဒ်လဲၣ်ဒီး မ့ၢ်စ့ၢ်ကီးတၢ်ကတိၤတခါလၢယသးအိၣ်ပာ်ဖျါန့ၣ်လီၤ. Start where you are. စးထီၣ်ဖဲနအိၣ်အလီၢ်. Use what you have. သူတၢ်လၢအိၣ်လၢနစုပူၤ. Do what you can. မၤဒ်နမၤသ့အသိး. တၢ်ကတိၤဖိသၢကျိာ်ဝဲအံၤန့ၣ်န့ၣ် တနံၤညါအံၤ ကမ့ၢ်နၤနၤယၤယၤပဝဲသ့ၣ်ကိးဂၤဒဲးအဂီၢ်န့ၣ်လီၤ. ပကဘၣ်စးထီၣ်လၢပတၢ်အိၣ်အခဲအံၤလီၤ. ပကဘၣ်သူဝဲဒၣ်လၢတၢ်အိၣ်လၢပစုပူၤလီၤ. ပကဘၣ်မၤဒ်သိးကျဲအိၣ်ဃိထီၣ်လၢအသ့ဝဲဒၣ်န့ၣ်လီၤ. ယဒိးပာ်ဖျါ တနံၤညါအံၤ ယတၢ်န့ၢ်သါကအါနါန့ၢ်သုတစဲးဧါ. အဂ့ၢ်ဒ်လဲၣ် ယဃုဖး ကမူၣ်ခွဲးခွးတဂၤစ့ၢ်ဒီး ယသ့ၣ်ညါတၢ်ဂ့ၢ်ဖိတခါ, ယတၢ်န့ၢ်သါဝဲအံၤလၢယဖးအဃိသတး ယကဟ့ၣ်သါသုခဲအံၤ, အန့ၣ်မ့ၢ်ဝဲဒၣ် ပှၤကွဲးထါသးဝံၣ်ကစၢ်ယွၤ နီၣ်ဂံၢ် 33, အဝဲန့ၣ် French မူ ဒီးပကိးအမံၤ, ယဟးကနၣ်ကွၢ်လၢ internet pronunciation French အကျိာ်တမျိုး America တမျိုး, ယဲယကကွၢ်ဖးဒၣ်လီၤ. သုမ့ၢ်ဒိးသ့ၣ်ညါဒီး သုက့ၤကွၢ်က့ၤလၢ Google ဒီး ကွၢ်ဖဲသုဒိးဖး Madame Eugénie Bouvier-Gruneau အဝဲန့ၣ်န့ၣ်မ့ၢ်ဝဲဒၣ် ပှၤတဂၤလၢအကွဲးဝဲဒၣ် ထါသးဝံၣ်နီၣ်ဂံၢ် 33, အခိၣ်တီန့ၣ် မ့ၢ်ဝဲဒၣ်တၢ်မိၣ်အဲၣ်နၤ အဝဲန့ၣ်ပိာ်မုၣ်တဂၤလၢအကဲထီၣ်ဝဲဒၣ် Quietist movement ခိၣ်နၢ်တဂၤ. တၢ်လၢ Quietist movement န့ၣ် တၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်အိၣ်ကူကလာ်လၢကစၢ်အမဲာ်ညါ, ရ့ဒီးအသးဒီးယွၤဘူးဘူးတံၢ်တံၢ်, တၢ်ဂုၤတၢ်ဂၤမၤတံာ်တာ်အီၤတန့ၢ်ဘၣ်. ဒီးအဝဲကဲဝဲဒၣ်ခိၣ်နၢ်တဂၤ, မ့ၢ်ပှၤ French ဖိ, လီၤသးကညီၤ အဂ့ၢ်အဝီန့ၣ် ပမ့ၢ်ဘၣ်တဲန့ၣ် မ့ၢ်ဒ်လဲၣ် အဝဲအိၣ်ထဲ လံာ်တနီၤဒုးပာ်ဝဲဒၣ်လၢ 15 နံၣ်, တနီၤဒုးတဲဝဲဒၣ်လၢ 16 နံၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ, အသးအိၣ်ထဲစၢ်စၢ်ဒံးအခါ, မုၢ်လိၣ်ဘိဖိသီသီအခါန့ၣ် အဝဲဘၣ်တၢ်ဟ့ၣ်လံာ်ဟ့ၣ်အီၤလၢ ဘၣ်ဖျီအသးမး, မိၢ်ပၢ်ပေးစားအီၤန့ၣ် ပမ့ၢ်တဲ, ဘၣ်ဖျီအသးလၢ အဝၤန့ၣ်အသးပှၢ်န့ၢ်အီၤ 22 နံၣ်, ဘၣ်ဆၣ် 22 နံၣ်ဘၣ်ဆၣ်တက့ၢ် ထူးတီၤဝဲဒၣ်, ထူးတီၤဝဲဒၣ်ဒီး အဃိသတးဒီး အဝဲ က့န့ၣ်အဝဲန့ၣ်ဖိတဂၤန့ၣ် အသူၣ်ဘၣ်ဒိသးဘၣ်ဒိအယၢလီၤ. ဘၣ်မနုၤလဲၣ်, အမ့ၢ်ပှၤမၤတံာ်တာ်အီၤအယၢလီၤ. အမ့ၢ်ပှၤမၤတံာ်တာ်အီၤလၢအဖိခွါအတိၢ်အစ့အဃိသတး, ဘၣ်ဆၣ်အဖိခွါတဂၤအံၤန့ၣ် အသးပှၢ်နါန့ၢ်အီၤ 22 နံၣ်, အမါန့ၣ်အသးစၢ်နါန့ၢ်အီၤ 22 နံၣ်ဘၣ်ဆၣ်န့ၣ်က့ဒီး အဝဲန့ၣ်မ့ၢ်ပှၤတဂၤလၢအဆိၣ်ဆါကဲ, ဆူၣ်ဆါဝဲဒၣ်လီၤ. ဒီးက့န့ၣ်ဖိန့ၣ် အဝဲဘၣ်ကွၢ်ဝဲဒၣ်အဝၤတဂၤအံၤ တုၤဒၣ်လဲာ်လၢအဝၤသံသဒၣ်အီၤအထံၣ်လီၤ. အဝဲဘၣ်ကွၢ်တုၤလၢအသးအိၣ် 28 ဖဲအမ့ၢ်ပှၤမၤတံာ်တာ်အီၤအတၢ်အိၣ်မူ, ဒီးတမုာ်တခုၣ်ဘၣ်လၢ ဟံၣ်ဖိ, တၢ်နမ့ၢ်အဲၣ်အီၤကိးညၣ်မး, အဲၣ်ဧါတအဲၣ်ဧါဒ် လံာ်စီဆှံ တၢ်ကွဲးတပာ်ဖျါအီၤ, ဘၣ်ဆၣ်ဘၣ်ဟံးနုာ်လီၤအသးဒီးဟံးနုာ်လီၤဝဲဒၣ်, ဒီးဖဲအဟံးနုာ်လီၤအသးန့ၣ် မ့ၢ်လၢအဝဲဘၣ်ကွၢ်ထွဲဝဲဒၣ်အဝၤ လၢဆူၣ်ဆါကဲဝဲဒၣ် တုၤတၢ်ခါန့ၣ် သံဝဲတစု ဒီးကဲလီၤဝဲဒၣ် burden န့ၣ်လီၤ, ကဲလီၤဝဲဒၣ် တၢ်ဝံတၢ်ယိးဖးဒိၣ်လၢအဝဲအဂီၢ်, ဘၣ်ဆၣ်ကစၢ်ယွၤဟ့ၣ်န့ၢ်သါအဝဲသ့ၣ်အဖိယဲၢ်ဂၤ, အိၣ်တ့ၢ်ထဲသၢဂၤဖဲအဝၤသံခါ, ဒီးအဝဲ ဖဲအဝၤသံခါန့ၣ် အဝဲ ကဲလီၤက့ၤဝဲဒၣ်ပှၤတဂၤလၢအရ့ဒီးအသးဒီးယွၤ ဘူးဘူးတံၢ်တံၢ်, ဒီးကွဲးဝဲဒၣ်ထါဖိတယုၢ်, ဒီးထါဖိအဝဲန့ၣ်န့ၣ် C.L. Cross ကွဲးကျိာ်ထံက့ၤလၢကညီကျိာ်, ဒီးတၢနုာ်ဝဲဒၣ်လၢပလံာ်န့ၣ်လီၤ. အခဲအံၤပဝဲသ့ၣ်ကိးဂၤဒဲး, ပတၢ်န့ၢ်သါ ဒ်သးဝံၣ်ကစၢ်ယွၤတယုၢ်န့ၣ် ပကရူးအီၤဒ်သိးထါ, ပကရူးသကိးဒ်သိးထါ, အသီ 33 လၢ PowerPoint slides မှာ သုကထံၣ်ဝဲဒၣ်, ပကရူးသကိးလၢ ပသ့ၣ်ညါကညီကျိာ်, ပကရူးသကိးလၢ တၢ်သ့ၣ်ညါအခီပညီ, ပကရူးသကိးလၢ တၢ်စူၢ်တၢ်နာ်တမံၤအံၤ ခီဖျိထါတယုၢ်န့ၣ်တက့ၢ်. တၢ်မိၣ်အဲၣ်နၤ, တၢ်မိၣ်အဲၣ်နၤ ပၢ်ကစၢ်ဧၢ, ပှၤအပှ့ၤယၤ ယစီၤပၤ, တၢ်မိၣ်အဲၣ်နၤ မ့ၢ်တအဲၣ်ဘၣ်, သးသမူမ့ၢ်ထဲတၢ်ခါ, တၢ်မိၣ်အဲၣ်နၤ ဆိၣ်ဂ့ၤခဲလၢာ်, ဟဲလီၤလၢနလီၢ်ပစိာ်, တၢ်မိၣ်အဲၣ်နၤ, ပှၤမ့ၢ်အဲၣ်နၤ, အိၣ်သယုၢ်အလီၢ်တအိၣ်, တၢ်မိၣ်အဲၣ်နၤ, ပှၤယၤစၢ်ဧၢ, ဆှၢယၤလၢနမဲာ်ဒၣ်နဲ, တၢ်မိၣ်အဲၣ်နၤ, တၢ်မၤစၢၤယၤ, မ့ၢ်တဟ့ၣ်ယသံဒၣ်ယဲ, တၢ်မိၣ်အဲၣ်နၤ, ယသးခုဒိၣ် လၢနတၢ်ကပီၤအဃိ, တၢ်မိၣ်အဲၣ်နၤ, ပှၤယအဲၣ်အီၤ, မ်နဆိၣ်ဂ့ၤလၢမူခိၣ်, တၢ်မိၣ်အဲၣ်နၤ, ယသးအဲၣ်ယဲ, အဲၣ်နၤလၢသးဒီဖျၢၣ်ညါ, ဖဲယအဲၣ်နၤ ယသ့ၣ်နီၣ်ထီၣ် သွံၣ်စီဆှံန့ၣ် ဝ့ၢ်က့ၤယၤ. အဝဲအံၤမ့ၢ်ဝဲဒၣ်ထါတယုၢ်, ထါသးဝံၣ်တယုၢ်, ဒီးအဝဲကိးဂၤဒဲး ပသး ပရူးအီၤသ့လံ, ကညီကျိာ်ပနၢ်ပၢၢ်လံ, ကဲထီၣ်ပတၢ်န့ၢ်သါလံ, ကဲထီၣ်ပတၢ်န့ၢ်သါလံ. ယဲယတၢ်န့ၢ်သါန့ၣ် ဆိဒၣ်န့ၣ်သုတသီ, ဘၣ်မနုၤလဲၣ်, မဟါကအထံးန့ၣ် ယကွၢ်ဃုတခါဒီးယသ့ၣ်ညါ, တနံၤညါအံၤန့ၣ် ကဲထီၣ်သုတၢ်န့ၢ်သါလံ, ဒီးယတၢ်န့ၢ်သါအဝဲအံၤ ယဟ့ၣ်ခီဆူသု, သုကဘၣ်မၤတၢ်မနုၤလဲၣ်. ကိးဂၤဒဲး ပဘၣ်ဟ့ၣ်သါက့ၤပှၤတခါ, ဒီးထါဖိတယုၢ်လၢယကွဲးတကး ခံကျိာ်ဖိနီၤ, ထါဖိတဆၢ ပကဖးသကိး, ယတၢ်န့ၢ်သါ ဟ့ၣ်ခီယဲသု, စိာ်ခီဆူညါ ကဲဘျုးဒီးမူ. မ်ယွၤဆိၣ်ဂ့ၤအကလုၢ်ကထါ, ဆိၣ်ဂ့ၤပဝဲသ့ၣ်ကိးဂၤဒဲး, ဖဲပသးဝံၣ်ပျၢ်တၢ်အခါ ပကသးဝံၣ်တၢ်ဝဲန့ၣ် ပကန့ၢ်သါအီၤ, ဒီးဟ့ၣ်ခီဟ့ၣ်နီၤဆူ စၢၤသွဲၣ်သီသ့ၣ်တဖၣ်န့ၣ် မ့ၢ်ပမူဒါလီၤ. တၢ်ဘျုး. တြီသ့ၣ်တဖၣ်န့ၣ် မ်ကလီၤဘၣ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ ထူးထီၣ်န့ၣ်တက့ၢ်. ဒီးတၢ်ဘိးဘၣ်သ့ၣ်ညါ တၢ်ဘါဝံၤအလီၢ်ခံန့ၣ်ဒီး ပအိၣ်ဒီးဟံၣ်တၢ်ဘါ လၢအမ့ၢ်ဝဲဒၣ်ပညါ ပဝဲပသ့ၣ်ညါအါတက့ၢ်လၢပညါမိၢ်ဒံၣ်မိၢ်မ့ၢ်နီၤ, အဝဲဟံၣ်အိၣ်လၢကၠီၣ်တွဲတခီပၤ, ပှၤလၢပဖိမုၣ်ဖိခွါလၢဒ့တၢ်သ့ၣ်တဖၣ်ကလဲၤသကိး ဒီးတၢ်ကဆှၢပှၤလၢသိလ့ၣ်လီၤ. အဃိန့ၣ်ဒီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကလဲၤဒီးဘူၣ်သကိးဘါသကိးယွၤလၢဟံၣ်တၢ်ဘါန့ၣ် မ့ၢ်ဝဲဒၣ်တၢ်ကွဲမုာ်, ဒီးဒ်မုၢ်ကၢၢ်ပသရၣ်ဒိၣ်ဘိးဘၣ်သ့ၣ်ညါတ့ၢ်လံအသိးန့ၣ်ဒီး 2 နၣ်ရံၣ် ပအိၣ်ဒီးတၢ်မၤလိ, အဃိန့ၣ်ဒီး ပကွဲမုာ်ဘၣ်က့ၤ ပှၤလၢသးဆဲ တၢ်သူၣ်ဝံၣ်သးဆၢကိးဒံနီၢ်ဂၤဒဲး ဃုာ်ဒီး ဟါခီ 4 နၣ်ရံၣ်န့ၣ် ပအိၣ်ဒီး ပသးစၢ် ပကျၢၤသးစၢ်တၢ်မၤဂီၤတၢ်ဘူၣ်တၢ်ဘါအဃိန့ၣ်ဒီး ပကွဲမုာ်ဘၣ်က့ၤဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲး လၢကဟဲဒီးဘူၣ်သကိးဘါသကိးယွၤအဂီၢ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ လၢပကပာ်သူၣ်ပာ်သး ဒီးပကဟဲဒီးဘူၣ်သကိးဘါသကိးယွၤအဂီၢ်စ့ၢ်ကီးန့ၣ်လီၤ. ခဲအံၤမ့ၢ်လၢတၢ်ဘိးဘၣ်သ့ၣ်ညါဒီးတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိန့ၣ်ဒီး ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤက့ၤကစၢ် လၢမုၢ်ကၢၢ်ပမိၢ်သရၣ်မုၣ်တဲဝဲလီၤ. နီၣ်ဂံၢ် 33, ထါသးဝံၣ်နီၣ်ဂံၢ် 33 တၢ်မိၣ်အဲၣ်နၤ အိၣ်ဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲး မ့ၢ်ဝံၤဒီး ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲက့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်မိၣ်အဲၣ်နၤ ပကစၢ်ဧၢ, ပှၤအပှ့ၤယၤယစီၤပၤ, တၢ်မိၣ်အဲၣ်နၤ မ့ၢ်တအဲၣ်ဘၣ် သးသမူန့ၣ်တကး တၢ်မိၣ်အဲၣ်နၤ ဆိၣ်ဂ့ၤခဲလၢာ် ဟဲလီၤလၢနလီၢ်ပစိာ်, တၢ်မိၣ်အဲၣ်နၤ ပှၤမ့ၢ်အဲၣ်နၤ သးသယုၢ်အလီ ကစၢ်ဧၢ, ဆှၢယၤလၢနမဲာ်ဒၣ်န့ၣ်, တၢ်မိၣ်အဲၣ်နၤ, တၢ်မၤစၢၤယၤ, မ့ၢ်တဟ့ၣ်ယသံဒၣ်ယဲ တၢ်မိၣ်အဲၣ်နၤ, ယသးခုဒိၣ် လၢနတၢ်ကပီၤအဃိ, တၢ်မိၣ်အဲၣ်နၤ, ပှၤယအဲၣ်အီၤ, မ်နဆိၣ်ဂ့ၤလၢမူခိၣ် တၢ်မိၣ်အဲၣ်နၤ, ယသးအဲၣ်ယဲ, အဲၣ်နၤလၢသးဒီဖျၢၣ်ညါ, ဖဲယအဲၣ်နၤ, ယသ့ၣ်နီၣ်ထီၣ်, သံစီဆှံန့ၣ်ပှ့ၤက့ၤယၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်ထူးတၢ်တီၤ, အတၢ်လၢတၢ်ပှဲၤ, လၢပအိၣ်ဘၣ်လၢကစၢ်အပူၤ ဒီးဒုးနၢ်ဟူပှၤကစၢ်တၢ်မ့ၢ်တၢ်လီၤဆီဒၣ်တၢ်, လၢတနံၤညါအံၤ, န့ၢ်သါဟ့ၣ်သါ, ဃုာ်ဒီးပဝဲ, လၢပအိၣ်လၢကစၢ်အပူၤလၢသရိာ်စိမိပူၤ, လၢ Zoom meeting ပူၤ, Facebook live stream ဒီး YouTube ကိးဒံနီၢ်ဂၤဒဲးအလိၤတကးဒံးဘၣ် ကစၢ်ကအိၣ်စ့ၢ်ကီးလၢပပူၤ, လၢပတၢ်လဲၤဆူညါ, ပကမ့ၢ်ပှၤသ့ၣ်တဖၣ် လၢကျဲးစၢးသူၣ်ထီၣ်ဒီးဟ့ၣ်ခီတ့ၢ်တၢ်အဂ့ၤကတၢၢ်ကိးဂၤဒဲးဒ်တနံၤညါအံၤ, ကစၢ်အကလုၢ်ကထါလၢပနၢ်ဟူ, ကစၢ်တၢ်ဆိၣ်ဂ့ၤကဘိၣ်ဘံ ပမိၢ်လၢတနံၤညါအံၤဟဲဒီးဟ့ၣ်ခီဟ့ၣ်နီၤပှၤ, ဒီးကဟ့ၣ်ခီဟ့ၣ်နီၤဒ် တၢ်ကူၣ်သ့လၢဘၣ်ဃးဒီးတၢ်သ့သူၣ်ဝံၣ်သးဆၢတၢ်, ဒီးတနံၤညါအံၤ ပှၤလၢမၤသကိးတၢ်ကိးဂၤဒဲး, လၢလီၢ်ကျဲသနၢၣ်ဒၣ်ဝဲခဲလၢာ်စုာ်စုာ်, ယွၤအတၢ်ဆိၣ်ဂ့ၤကလီၤဘၣ်လၢအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤ မ်ယွၤဘၣ်ထီၣ်အမဲာ်ထီၣ်အိၣ်လၢသုလီၤ. တၢ်ကိၢ်တၢ်ဂီၤ မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလီၤ. မ်ယွၤ ဒုးဟးကိးဘၣ်သုထီဘိ ယွၤအဘျုးအဖှိၣ် လီၤဘၣ်သုတက့ၢ်. အၤ တၢ်ဘျုး, ကစၢ်ယွၤဆိၣ်ဂ့ၤက့ၤယွၤပှၤမိၢ်ကိးဂၤဒဲးထူးထူးတီၤတီၤတက့ၢ်.